ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖးတံၢ်ဝၤဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါဒုဒီး ဖဲတူၢ်လိာ်ကဒါဒီးပသးလံ. တဟါဒုကဟဲတဲနဲၣ်ကဒါမိၤဆိဖးထးထံအကူာ်နီၣ်ဂံၢ်ခံနီၤ. အဃိန့ၣ်ဒုဒီးနီၣ်ဂံၢ်ခံတကုာ်န့ၣ်ဒု ကမၤအသးဒ်လဲၣ်ဒီး ပကဒိကနၣ်သကိးကွၢ်တထံၣ်နီၤ. တုၤမ့ၢ်ဖဲမိၤဆိဖးထးထံဒီသကိးသၢဂၤန့ၣ်ဒုဒီး အဝဲက့ၤတုၤကဒါက့ၤဝဲဒၣ်လၢအဒူအသဝီဟံၣ်ဃီဝံၤလီၤဒု ဖဲလီၤဒုဒီး ဒီသကိးသၢဂၤန့ၣ်ဒု ကအိၣ်ဘှံးအိၣ်သါက့ၤယၤနီၤ. ဒီးဖဲလီၤဒုဒီးအတၢ်န့ၣ်ဒု အိၣ်ဘှံးအိၣ်သါကဒါက့ၤဒီး အဝဲဖဲအဒူအသဝီဟံၣ်ဃီန့ၣ်ဒု ကတ့တၢ်ဒီးဖဲန့ၣ် ခံလါသၢလါဘၢၣ်စၢၤတခွ့ၣ်တခွီၣ်လီၤနီၤ. ဒီးမ့မ့ၢ်လၢမိၤဆိဖးထးထံတခီဒီး တၢ်တဘျီန့ၣ်ဒု အဝဲဆိကမိၣ်ထီၣ်ဝဲဒၣ် ဘၣ်ဃးဝဲဒၣ်မိၤဆိလၢအပၢ်လဲၤပှ့ၤန့ၢ်အကျိလၢအအိၣ်တဂၤန့ၣ်သုနီၤ. အဝဲသံဝဲတၢ်ဂ့ၢ်ဒ်လဲၣ်န့ၣ်ဒု တဘျီဒုဒီးမိၤဆိဖးထးထံန့ၣ် အဲၣ်ဒိးသ့ၣ်ညါလီၤတံၢ်လီၤဆဲးက့ၤဝဲဒၣ်အဂ့ၢ်အကျိၤန့ၣ် ဒီးဖဲလီၤဒုဒီးမိၤဆိဖးထးထံန့ၣ်ဒု အဝဲပာ်လီၤသးလၢကလဲၤသံကွၢ်ဝဲဒၣ်ပှၤဒံၣ်ပှၤဖိအဖိအလံၤလၢအိၣ်လီၤတဲာ်သ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုဒီးတၢ်တဂီၤဒု အဝဲဂဲၤထၢၣ်ဖီဝဲမ့ၤဖီဝဲထံဝံၤလီၤဒု အီၣ်ဝဲမ့ၤအီၣ်ဝဲထံဝံၤလီၤဒုဒီး အဝဲတဲဒၣ်မိၢ်ပၢ်န့ၣ်, တဲဒၣ်မိၢ်ပၢ်ဧၢ တဲဝဲ, အံၤဒုတၢ်တဂီၤဒုဒီး သးအဲၣ်ဒိးလဲၤသံကွၢ်ဒၣ် မိၤဆိလၢအလဲၤပူၤကွံာ်တဂၤန့ၣ် အဂ့ၢ်န့ၣ်သုနီၤ. ဒီးသးအဲၣ်ဒိးသ့ၣ်ညါဝဲဒၣ် အဂ့ၢ်အကျိၤလီၤတံၢ်လီၤဆဲးသ့ၣ်တဖၣ်နီၤ. ဒီးသးကလဲၤသံကွၢ်ဒၣ်အဒံၣ်အဖိဖိလံၤလၢအအိၣ်လီၤတဲာ်သ့ၣ်တဖၣ်န့ၣ်နီၤ. ဒီးဖဲလီၤဒုဒီးအမိၢ်အပၢ်ဒု တဲအါတဲစှၤယဘၣ် အဖိအဲၣ်ဒိးလဲၤသံကွၢ်ဒီးလဲၤဝဲန့ၣ်နီၤ. ဒီးဖဲလီၤဒုဒီးအဝဲတဲဝဲဒၣ်အမိၢ်ပၢ်ဝံၤလီၤဒုဒီး အဝဲယုၢ်လီၤခီၣ်လီၤဒု လဲၤဝဲဆိဝဲဒၣ်လၢအသကိးခံဂၤန့ၣ်အသဝီန့ၣ် လဲၤဝဲဘျီဒု ဖဲလီၤဒုဒီး အဝဲတဲဝဲဒၣ်အသကိးခံဂၤ တဲဒိၣ်ဖုဧၢ တဲ အံၤဒု တၢ်ကလဲၤသံကွၢ်ဒၣ်မိၤဆိလီၢ်လံၤမိၤဆိလၢညါတဂၤနီၤ အဝဲအလဲၤပူၤကွံာ်လံ သနာ်က့န့ၣ်ဒု အဒံၣ်အဖိဖိလံၤဒု အိၣ်တ့ၢ်ဒံးနီၤ. ဒီးအဝဲသံတၢ်ဂ့ၢ်တၢ်ကျိၤဒ်လဲၣ်န့ၣ်ဒုဒီး သးအဲၣ်ဒိးသ့ၣ်ညါလီၤတံၢ်လီၤဆဲးကဲးနီၤ. အဃိန့ၣ်ဒုဒီး ကလဲၤသံကွၢ်သကိးတထံၣ်နီၤ. ဒီးဖဲလီၤဒုဒီး မ့မ့ၢ်အသကိးသၢဂၤန့ၣ်ဒုဒီး တၢ်အၢၣ်လီၤဒု ဒီသကိးသၢဂၤန့ၣ်ဒု ပိာ်အသးခံလီၤဒုဒီး လဲၤဒီးဝဲဒၣ်လၢမိၤဆိဖးထးထံသဝီန့ၣ်နီၤ. ဟဲတုၤဝဲဒၣ်မိၤဆိဖးထးထံသဝီတုၤလီၤဒု ဖဲလီၤဒုဒီး အဝဲလဲၤဝဲဒၣ်လၢမိၤဆိဖးဒိၣ်တဂၤန့ၣ် အဖိလံၤအဟံၣ်အဃီန့ၣ်သုနီၤ. လဲၤဖဲလီၤဒု အတၢ်န့ၣ်ဒုလဲၤတုၤလီၤဒု အဝဲမိၤဆိဖးထးထံန့ၣ် လဲၤကိးဝဲဒၣ်ဝ့တံ ဝ့တံ ဒီးဖဲလီၤဒု မ့မ့ၢ်လၢ မိၤဆိဖးဒိၣ်တဂၤန့ၣ် အဖိခွါန့ၣ်သုနီၤ. ဒီးဖဲလီၤဒု အဝဲကွၢ်လီၤလီၤဒု အမ့ၢ်လၢဖးထးထံတခီမုၢ်နီၤ. တဘျီဒုဒီး အဝဲကိးဆၢဝဲဒၣ်ဟုနီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်ဒု အဝဲတဲထီၣ်ဝဲမိၤဆိဖးထးထံန့ၣ် တဲဒၣ် မိၤဆိဖးထးထံဧၢ တဲဝဲ ဟဲထီၣ်လံသု တဲဝဲ. ဘၣ်မနုၤအဃိလဲၣ် တၢ်မိၤဆိဖးထးထံတခီဒီး ပှၤသ့ၣ်ညါအီၤဒီးသဝီလံအဃိန့ၣ်ဒု အဝဲမံၤဒိၣ်သၣ်တုၤဒု မိၤဆိလံသုနီၤ. တဘျီဒုဒီး ဖဲလီၤဒု ဖါတံၢ်တဂၤကိးထီၣ်ဝံၤလီၤဒု အဝဲလဲၤထီၣ်တုၤဝဲဖဲမိၤဆိဖးဒိၣ်တဂၤန့ၣ် အဖိခွါဟံၣ်လီၤဒုဒီး အဝဲသံကွၢ်ဝဲဒၣ်န့ၣ်သုနီၤ. ဒီးဖဲလီၤဒုဒီးတဲဒၣ်တံၢ်ဧၢ တဲဝဲ သးဟဲဒုဒီး သးအဲၣ်ဒိးသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤတစဲး မ့ၢ်နတဲပၠးန့ၢ်သးကသ့ယၤနီၤ. ဒီးဖဲလီၤဒုဒီး ဖါတံၢ်တဂၤန့ၣ်တခီဒီး အတၢ်တဲအီၤယလီၤနီၤ. တဲ ဖိဒိၣ်ဧၢ နအဲၣ်ဒိးသ့ၣ်ညါမနုၤတၢ်ဂ့ၢ်တၢ်ကျိၤလဲၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်ဖါတံၢ်တဂၤနီၤ တဲဒၣ်ဖါတံၢ်ဧၢ တဲဝဲ တၢ်လၢမိၤဆိဖးဒိၣ်န့ၣ်ဒုဒီး ကဲဒၣ်နပၢ်လီၤမ့ၢ်ယၤနီၤ. ဒီးဖဲလီၤဒုဒီး အတၢ်တဲ ကဲယပၢ်လီၤမ့ၢ်နီၤ. ဒီးတဲဒၣ်မ့ၢ်အသ့အဂ့ၢ်အကျိၤန့ၣ်ဒ်လဲၣ်ဒု မ့ၢ်နကသ့ၣ်ညါပိာ်ထွဲခံယၤနီၤ. ဒီးဖဲလီၤဒုဒီး မ့မ့ၢ်လၢ ဖါတံၢ်တဂၤန့ၣ်တခီဒီး အဝဲတဲထီၣ်ဝဲဒၣ် မိၤဆိဖးထးထံလီၤ. တဲဒၣ် တဲသးသ့ၣ်ညါဒုတလၢာ်ဘၣ်တဲအဂ့ၢ်အကျိၤဒု သနာ်က့ဒု တစဲးတမှဲးဒုဒီး သးသ့ၣ်ညါယလီၤမ့ၢ်နီၤ. ဒီးဖဲလီၤဒုဒီး မ့မ့ၢ်မိၤဆိဖးထးထံတခီဒီး အတၢ်တဲအီၤယလီၤ နသ့ၣ်ညါဒ်လဲၣ်နၤတဲ ဖါတံၢ်ဧၢ ဒုနသ့ၣ်ညါသ့ၣ်တဖၣ်န့ၣ်ဒု နတဲပၠးန့ၢ်သးကသ့ယၤနီၤ. ဒီးဖဲလီၤဒုဒီး ဖါတံၢ်တဂၤန့ၣ်ဒု အတၢ်တဲအီၤယလီၤ ဒီးသးသ့ၣ်ညါသ့ၣ်တဖၣ်န့ၣ်ဒု သးကတဲပၠးန့ၢ်နၤယၤနီၤ. တဘျီဒုဒီး အဝဲတဲပၠးန့ၢ်ဒၣ်မိၤဆိဖးထးထံလီၤ တဲဒၣ် တၢ်လၢနဖုဖးဒိၣ်မိၤဆိတဂၤန့ၣ်ဒု အဝဲကဲမိၤဆိဖးဒိၣ်လီၤတဲ. သနာ်က့န့ၣ်ဒုဒီး လၢညါခါဒုဒီး အဝဲမ့ၢ်ပှၤလၢအအိၣ်ဒီး တၢ်အူတၢ်ကျၢၤတၢ်ပံတၢ်ကျၢၤလၢအဂီၢ်ယဲနီၤ. တကးဒံးဘၣ်န့ၣ်ဒု အဝဲမ့ၢ်ပှၤလၢအမံၤဟူသၣ်ဖျါမိၤဆိတကပၤယလီၤနၤတဲ. ဘၣ်မနုၤအဃိလဲၣ်န့ၣ်ဒု လၢပှၤဒူပှၤသဝီတၢ်တမုာ်တခုၣ် တၢ်ဝံတၢ်နါမ့ၢ်လဲၤလီၤသ့ၣ်တဖၣ်န့ၣ်ဒု အဝဲလဲၤမၤစၢၤဝဲလီၤ. ပှၤလၢအဒူအကိးသ့ၣ်တဖၣ်န့ၣ်ဒုဒီး အဝဲဟးမၤခုၣ်လီၤဒု အိၣ်ဝဲဒၣ်တဘျုးဘ့ၣ်ညါနၤတဲဝဲ. သနာ်က့ဒုဒီး တဲပှၢ်ဝဲဒၣ်တဘ့ၣ်နၤဧၢ တဲ ပှၢ်တဘ့ၣ်န့ၣ်ဒုတဲ နဖုဖးဒိၣ်တဂၤဒီး လဲၤမၤခုၣ်လီၤဝဲတန့ၢ်ဘၣ် တဲဝဲ. ဘၣ်မနုၤအဃိလဲၣ်န့ၣ် ပှၢ်တဘ့ၣ်န့ၣ်ဒုဒီး ပှၤကိးဝဲဒၣ်ပှၢ်သၢကထၢ တဲဝဲ. ဒီးပှၢ်တဘ့ၣ်န့ၣ်ဒုဒီး ပှၢ်လၢလၢအဒူအကိးအဆူၣ်တပှၢ်လီၤတဲ, တၢ်ဝံတၢ်နါဒုအိၣ်ဝဲဒၣ်အကလုာ်ကလုာ်အဃိန့ၣ်ဒုဒီးတဲ အဝဲလဲၤမၤခုၣ်လီၤဝဲတန့ၢ်ဘၣ်. တကးဒံးဘၣ်န့ၣ်ဒု အဝဲလဲၤဘၣ်ဖဲပှၢ်တဘ့ၣ်န့ၣ် ဝံၤလီၤဒုဒီး အဝဲဟဲက့ၤလီၤဒု ဒ်သိးအဝဲထံၣ်တမှံဝဲဒၣ် တၢ်ဝံတၢ်နါသ့ၣ်တဖၣ်နီၤ, ဒ်သိးအဝဲပျံၤတၢ်ဖုးတၢ်လီၤဒုဒီး တကးဒံးဘၣ်န့ၣ်ဒု တုၤမ့ၢ်လၢလၢအဝဲလဲၤမၤခုၣ်လီၤပှၢ်တဘ့ၣ်န့ၣ်ဒီး မၤဝဲတန့ၢ်ဘၣ်တကးန့ၣ်ဒု ပှၢ်ကစၢ်သ့ၣ်တဖၣ်န့ၣ် ဒ်သိးအတၢ်ဂဲၤလီၤဒုဒီး အဝဲထံၣ်တမှံအထီဘိအဃိန့ၣ်ဒုဒီး ဘၣ်ဃးမိၤဆိတၢ်ဖံးတၢ်မၤဒီး အဝဲပာ်လီၤက့ၤဝဲတမၤလီၤဝဲဘၣ် တဲဝဲ. တကးဒံးဘၣ်န့ၣ်ဒု အဝဲခီဖျိလၢအပျံၤတၢ်ဖုးတၢ်အါတလၢအဃိန့ၣ်ဒုဒီး တုၤဒၣ်လဲာ်လၢအဝဲဆိးက့ထီၣ်စဲးဖိစဲးဖိလီၤဒုဒီး အသးဒီးပှၢ်လံအဃိလီၤဒု အတၢ်န့ၣ်သံန့ၢ်အကစၢ်ယံလီၤနီၤ. ဒီးဖဲလီၤဒုဒီး မ့မ့ၢ်မိၤဆိဖးထးထံတခီတဆ့ၣ်နီၤ ကနၣ်ကနၣ်ဝဲလီၤဒု ဘျီဒုဒီး အဝဲသံကွၢ်ဖါတံၢ်တဂၤယံလီၤနီၤ. တဲဒၣ်ဖါတံၢ်ဧၢ တဲဝဲ, ဒီးမ့ၢ်ပှၢ်တဘ့ၣ်န့ၣ်ဒု အိၣ်ဖးယံာ်ညါယါနီၤ. ဒီးဘျီဒီးဖါတံၢ်တဂၤန့ၣ်ဒု တၢ်တဲအီၤယံလီၤ. ဒီးပှၢ်တဘ့ၣ်န့ၣ်ဒု အိၣ်ဖးယံာ်ညါမးဖိဒိၣ်, သနာ်က့ဒု နတလိၣ်လဲၤဘၣ်ဖိဒိၣ် တဲဝဲ. တၢ်လၢလၢနဖုမိၤဆိဖးဒိၣ်တဂၤအံၤမးဒု အဝဲမ့ၢ်မိၤဆိလၢအဒိၣ်အထီတကးဒံးဘၣ်န့ၣ်ဒု မ့ၢ်မိၤဆိလၢအအိၣ်အတၢ်အူတၢ်ပီ တဲဝဲ. ဒီးအကျိလၢလၢနဟံးဂ့ၤတခိၣ်န့ၣ်အီၤဒီး ကဲဒၣ်အကျိတခိၣ်န့ၣ် အဝဲအူလီၤဃာ်တၢ်အူတၢ်ပီဒီးအိၣ်က့ၤအဃိန့ၣ်ဒုဒီး သနာ်က့ဒု အဝဲလဲၤမၤခုၣ်ဒီးပှၢ်တဘ့ၣ်န့ၣ်ဒု မၤဝဲတန့ၢ်ဘၣ်နီၤ တဲဝဲ. အဃိန့ၣ်ဒုဒီး နဲဒု နတလိၣ်လဲၤမၤကြီတဂ့ၤ တဲဝဲ. ခဲကၢဒီးကကဲအီၤတၢ်ကီတၢ်ခဲလၢနဂီၢ်တမံၤတမံၤလီၤ. ဒီးဖဲလီၤဒုဒီး မ့မ့ၢ်မိၤဆိဖးထးထံတခီဒီး အဝဲတဲဒၣ်ဖါတံၢ်တဂၤ, တဲဒၣ်ဖါတံၢ်ဧၢ တဲဝဲ, သးဝဲဒၣ်ဒီး သးမူသးဒါအိၣ်လၢသးဘၣ်ဟးမၤခုၣ်လီၤဒၣ် ထံကီၢ်လၢတမုာ်တယုၢ် ဒူသဝီလၢတမုာ်တယုၢ်သ့ၣ်တဖၣ်န့ၣ်တကးဘၣ် ပှၢ်လၢလၢအသီသ့ၣ်တဖၣ်န့ၣ်ဒုဒီး သးကဘၣ်ဟးမၤခုၣ်လၢသးမူသးဒါအိၣ်အဃိန့ၣ်ဒုဒီး သးကဘၣ်လဲၤလီၤတဲ. သနာ်က့ဒုဒီး သးမၤခုၣ်လီၤန့ၢ်ဂ့ၤတန့ၢ်ဂ့ၤဒုဒီး သးကလဲၤမၤကွၢ်ယၤနီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်ဒု အဝဲတဲဝဲဒၣ် ဖါထးထံတန့ၢ်ဘၣ်လီၤဒီး ဖါထးထံန့ၣ်ဒု တၢ်ကလဲၤမၤခုၣ်လီၤဒီးကလဲၤလီၤဝဲဒု. ဒီးဖဲလီၤဒုဒီး အဝဲတဲဝဲဒၣ် ဖါတံၢ်တဂၤန့ၣ် တဲဒၣ်ဖါတံၢ်ဧၢတဲ မ့ၢ်ယဲန့ၣ်ဒု သးကက့ၤဆိဒီးတဘျီနီၤ. ဒီးဖဲလီၤဒုဒီး ဖါတံၢ်တဂၤန့ၣ်ဒု အတၢ်တဲအီၤယလီၤ, ဒီးဖိဒိၣ် နမ့ၢ်က့ၤဒီးက့ၤယၤတဲ. ဒီးဖဲလီၤဒုဒီး ဒီသကိးသၢဂၤန့ၣ်ဒု ကရၢခံလီၤဒုဒီး ပိာ်သးခံလီၤ ဟဲက့ၤလီၤဝဲဒၣ်လၢလၢပှၤဟံၣ်ပူၤန့ၣ်နီၤ. ဟဲက့ၤလီၤဒုဒီး မ့မ့ၢ်လၢလၢ မိၤဆိလၢအဝဲခံဂၤန့ၣ်ဒု ဒီးအဝဲတဲဒၣ်ဖါထးထံန့ၣ် တဲဒၣ်ဒိၣ်ဖုဧၢတဲ, ဒီးမ့ၢ်ပှၢ်တဘ့ၣ်န့ၣ်ဒု ကနၣ်လၢဖါတံၢ်တဂၤတဲဒု လဲၤဘၣ်ကဘူၣ်ဧါတဲ, လၢပတၢ်အူတၢ်ပီအိၣ်နီတမံၤမံၤ တၢ်ပံတၢ်ကျၢၤတအိၣ်အိၣ်တဲ. ဒီးဖဲလီၤဒုဒီး တၢ်အတၢ်ပံတၢ်ကျၢၤဒီးအိၣ်ဝဲမိၤဆိဖါထးထံတဂၤဒီး လၢဖုယသ့ၣ်အူလီၤဘၣ်န့ၣ်အီၤန့ၣ် အဝဲဒုအိၣ်ဝဲဒၣ်လၢလၢပှဲၤပှဲၤအဃိန့ၣ်ဒုဒီး အဝဲသူၣ်ပျံၤသးပျံၤတၢ်ယံၢ်ဘၣ်နီၤ. ဒီးဖဲလီၤဒုဒီး အဝဲတဲဒၣ်မိၤဆိခံဂၤန့ၣ် တဲဒၣ်ဒိၣ်ဖုတဲ တလိၣ်သူၣ်ကိၢ်သးဂီၤ တလိၣ်သူၣ်ပျံၤသးပျံၤဘၣ်တဲ, ပိာ်သးခံတခီတဲဝဲ. ဒီးဖဲလီၤဒုဒီး အဝဲသၢဂၤဒုတဲလီၤသးဝံၤလီၤဒုဒီး အဝဲသ့ၣ်လီၤဝဲသးမုၢ်နံၤမုၢ်သီလၢအဝဲသ့ၣ်ကလဲၤဝဲအဂီၢ်န့ၣ်သုနီၤ. တဘျီဒုဖဲလီၤဒု မိၤဆိခံဂၤန့ၣ်ဒု အဝဲ ဖါထးထံသ့ၣ်အမုၢ်နံၤမုၢ်သီဝံၤလီၤဒုဒီး အဝဲက့ၤလီၤကဒါဝံၤဒီးအဝဲလၢအဒူသဝီန့ၣ် ဒီးဖဲလီၤဒုဒီး မ့မ့ၢ်ဖါထးထံတခီဒု အဝဲဒုက့ၤဝဲဒၣ်လၢအဟံၣ်န့ၣ်နီၤ. က့ၤလၢအဟံၣ်လီၤဒု ဖဲလီၤဒုဒီး အဝဲက့ၤတဲဒၣ်အမိၢ်ပၢ်န့ၣ် တဲဒၣ်မိၢ်ပၢ်ဧၢတဲဝဲ, အံၤဒုတယံာ်တမီၢ်ဘၣ်ဒုဒီး သးကလဲၤဒီးဝဲဒၣ်လၢလၢပှၢ်သၢကထၢတဘ့ၣ်န့ၣ်လီၤတဲဝဲ. ဘၣ်မနုၤအဃိန့ၣ် သးကဘၣ်လဲၤမၤခုၣ်လီၤကဘၣ်လီၤက့ၤလီၤတဲ. သးမ့ၢ်တမၤခုၣ်လီၤကဘၣ်လီၤဘၣ်ဒုတဲ သးမူသးဒါတဝံၤဒံးဘၣ်နီၤ. ပှၤဖဲလီၤဒုအပၢ်အီၤဒုကနၣ်ဝဲဒီးဒု ဖုးဘၣ်သးယလီၤ. ဘၣ်မနုၤအဃိလဲၣ်န့ၣ် တၢ်ပှၢ်တဘ့ၣ်န့ၣ်ဟီဒု မိၤဆိဖးဒိၣ်မးလဲၤမၤခုၣ်လီၤတန့ၢ်ဒီး အံၤဒီးအဖိခွါတဂၤဒီး ထီၣ်မိၤဆိဒီးတယံာ်တမီၢ်ဒီး အဝဲကလဲၤမၤခုၣ်လီၤဒီးပှၢ်တဘ့ၣ်န့ၣ်ဒု ဖဲလီၤဒုဒီး အဝဲပျံၤတၢ်ဘၣ်ဖုးတၢ်လီၤဒု အဝဲဘၣ်ယိၣ်န့ၢ်ဝဲဒၣ်လၢအဖိခွါဂီၢ်ယလီၤနၤဧၢ. တဘျီဒုဒီး အဝဲတဲဒၣ်ဖိခွါန့ၣ် တဲဒၣ်ဖိခွါဧၢတဲဝဲ ဒီးတၢ်လၢပှၢ်တဘ့ၣ်န့ၣ်ဒုတဲ ပှၢ်အၢပှၢ်သီမးတဲဝဲ. အဃိန့ၣ်ဒုဒီး မ့ၢ်သ့ဒုတလိၣ်လဲၤဘၣ်မးနီၤ. ပှၢ်ဖဲလီၤဒုဒီး မ့မ့ၢ်အဖိခွါဒီး အဝဲတဲဝဲန့ၣ် တဲဒၣ်ပၢ်ဧၢတဲ, သးတလဲၤဘၣ်ဒုတသ့ဘၣ်တဲ, သးမ့ၢ်တလဲၤဘၣ်ဒု သးမူသးဒါတဝံၤဒံးဘၣ်တဲ. အဃိန့ၣ်ဒုဒီး သးကဘၣ်လဲၤမၤခုၣ်လီၤကဘၣ်လီၤဂ့ၤတဲဝဲ. ဒီးဖဲလီၤဒုဒီး အပၢ်အီၤဒုတဲဒီးယလီၤနၤ, အပၢ်တဲအီၤတၢ်လၢပှၢ်တဘ့ၣ်န့ၣ်ဒု မိၤဆိဖးဒိၣ်မးလဲၤမၤတန့ၢ်ဘၣ်နီၤ. အဃိန့ၣ်ဒု နကလဲၤမၤဒုဒီး ပၢ်ဒုးဘၣ်ကိၢ်ဘၣ်ဂီၤတၢ်လၢနဂီၢ်ဒိၣ်မးနီၤ. ဒီးဖဲလီၤဒုး အဝဲတဲဝဲဒၣ်အပၢ်န့ၣ်, တဲပၢ်ဧၢတဲ, တလိၣ်သူၣ်ကိၢ်သးဂီၤတၢ်လၢသးဂီၢ်ဘၣ်တဲ, ဒီးသးကလဲၤမၤကွၢ်ယၤနီၤ, ခုၣ်လီၤဂ့ၤ ခုၣ်လီၤဂ့ၤဒုးနီၤ. ဒီးဖဲလီၤဒုးဒီး မိၢ်ပၢ်ဒုးတဲအီၤတန့ၢ်ဘၣ်လီၤဒုး ဖဲလီၤဒုးဒီး အဝဲအိၣ်ဒီးဖဲန့ၣ် တ့တၢ်ဒီးဝဲဖဲခံသီသၢသီန့ၣ်နီၤ. အိၣ်ဒီးဖဲဟံၣ်န့ၣ် ကတ့တၢ်ခံသီသၢသီလီၤဒုး တၢ်တဘျီန့ၣ်ဒုး အဝဲကလဲၤလီၤနီၤ, ကတဲာ်ကတီၤထီၣ်သးလီၤဒုး, ဖဲလီၤဒုးဒီး အဝဲတဲဒၣ်အပၢ်န့ၣ်, တဲဒၣ်ပၢ်ဧၢတဲဝဲ, အံၤဒီးသးကလဲၤလၢပှၢ်တဘ့ၣ်န့ၣ်လီၤတဲဝဲ, တလိၣ်သူၣ်ကိၢ်သးဂီၤန့ၢ်သးဂီၢ်ဘၣ်တဲ. ဒီးဖဲလီၤဒုးဒီး မ့မ့ၢ်အမိၢ်ပၢ်သူၣ်ကိၢ်သးဂီၤသနာ်က့ဒုး တၢ်ကြီဃာ်အဖိခွါတန့ၢ်ဒီး, ဒီးဖဲလီၤဒုးဒီး အမိၢ်ပၢ်န့ၣ်တတဲဃုာ်လီၤက့ၤဘၣ်နီၤ. ဒီးဖဲလီၤဒုး မ့မ့ၢ်လၢမိၤဆိဖါထးထံတခီဒီး အဝဲကတဲာ်ကတီၤသးဝံၤလၢအဃိလီၤဒုးဒီး အဝဲတဲဝဲဒၣ်ပၢ်ဒီးအမိၢ်န့ၣ်နီၤ, တဲဒၣ်ပၢ်မိၢ်ဧၢတဲဝဲ, အံၤဒုးဒီးသးကလဲၤလီၤနီၤ. တဘျီဒုးဒီး အဝဲယုၢ်လီၤခီၣ်လီၤဒုးဒီး အဝဲလဲၤလီၤအိၣ်ကၠိၣ်ဝဲဒၣ်သကိးခံဂၤန့ၣ်နၤဧၢ. ဒီးလဲၤလီၤအိၣ်ကၠိၣ်ဝဲဒၣ်သကိးခံဂၤလီၤဒုးဒီး ဖဲလီၤဒုးဒီး လဲၤတုၤလီၤဒုး, ဖဲလီၤဒုး ကိးဝဲဒၣ်သကိးခံဂၤန့ၣ်ဝံၤလီၤဒုး အသကိးခံဂၤန့ၣ် ညါက့ကတဲာ်ကတီၤဘၣ်သးဝံၤလံနီၤ. တဘျီဒုးဒီး ဖဲလီၤဒုးသကိးသၢဂၤန့ၣ်ဒုး ပိာ်သးခံလီၤဒုးဒီးလဲၤဝဲန့ၣ်, လဲၤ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 လီၤတၢ်တဲတၢ်ပိၢ်န့ၣ်ဒုး တၢ်ပှၢ်သၢကထၢတဘ့ၣ်န့ၣ်ဒုး ဖးယံာ်ညါန့ၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲတချုးလဲၤတုၤလၢပှၢ်တဘ့ၣ်န့ၣ်အပူၤန့ၣ်ဘၣ်ဒီး, ဒီးဖဲလီၤဒုးဒီး အဝဲဘၣ်လဲၤမံဝဲဒၣ်လၢကျဲတသီနီၤ. ဖဲလီၤဒုးဒီး တၢ်န့ၣ်လဲၤမံလၢကျဲတသီလီၤဒုး, တုၤမ့ၢ်ဒီးလၢဂီၤခီလီၤဒုးဒီး အဝဲပိာ်သးခံဒီးလဲၤဝဲန့ၣ်, လဲၤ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 လီၤတချုးတုၤဝဲဖဲပှၢ်ဖးဒိၣ်ဖးယီၤတဘ့ၣ်န့ၣ်အပူၤန့ၣ်ဘၣ်ဒီး ဖဲလီၤဒုးဒီး မ့မ့ၢ်လၢဖုယံၤသ့းတခီဒုးဒီး တၢ်တဲဒၣ်န့ၣ်ဒုး အဝဲလူၤပိာ်ထွဲကွၢ်ဒၣ်မိၤဆိဖါထးထံခံန့ၣ်ထီဘိလီၤနီၤ. ဒီးဖဲန့ၣ်ဒုး မိၤဆိဖါထးထံန့ၣ် လဲၤပူၤလၢ်လၢ်န့ၣ် ဖုယံၤသ့းန့ၣ် လူၤပိာ်ထွဲကွၢ်ဝဲ မိၤဆိဖါထးထံခံန့ၣ် ကိးဘျီဒဲးဃၣ်ဃၣ်လီၤနီၤ. ဒီးဖဲလၢတၢ်တဘျီန့ၣ်ဒုး ဖုယံၤသ့းန့ၣ်ဒုး အဝဲသ့ၣ်ညါဝဲလီၤ. တၢ်ဖုယံၤသ့းအီၤဒီး အအိၣ်လီၤတၢ်ဂ့ၤတၢ်ဝါယဲ. ဒီးဖဲလီၤဒုးဒီး အဝဲသ့ၣ်ညါဒၣ်လၢ အလံၤဖိမိၤဆိဖါထးထံဒုး ကလဲၤဖဲပှၢ်တဘ့ၣ်န့ၣ်အဃိန့ၣ်ဒုး ဖဲလီၤဒုးတကးဒံးဘၣ်န့ၣ်ဒုး အဝဲထံၣ်ကၠိဝဲဒၣ်လၢအဝဲကလဲၤဝဲဒၣ်လီၤသကိးခံဂၤနီၤ. သကိးခံဂၤန့ၣ်ဒုး တၢ်ပံတၢ်ကျၢၤတအိၣ်လၢလိၤယံဘၣ်နီၤ. ဒီးတၢ်အူတၢ်ပီတအိၣ်ဘၣ်အဃိန့ၣ်ဒုး ဖဲလီၤဒုးဒီးအတၢ်န့ၣ်ဒုး လၢမိၤဆိဖါထးထံဒီသကိးသၢဂၤန့ၣ် တချုးလဲၤတုၤဝဲတၢ်လီၢ်န့ၣ်ဒုး ဖဲလီၤဖုယံၤသ့းန့ၣ် လဲၤဆ့ၣ်နီၤအိၣ်ခိးဘၣ်ဝဲဒၣ် တၢ်လၢတၢ်လီၢ်တၢ်ကပၤထံးန့ၣ်သုနီၤ. ဒီးဖဲလီၤဒုးဒီးအတၢ်န့ၣ်ဒုး သ့ၣ်ညါဒၣ်လၢမိၤဆိဖါထးထံဒုး မ့ၢ်လဲၤဒုးကလဲၤကျဲဘၣ်ဖဲအဃိန့ၣ်ဒုးဒီး အဝဲဒုးဆ့ၣ်နီၤအိၣ်ခိးဘၣ်လီၤဒုးဒီး ဖဲလီၤဒုးကမၤအါထီၣ်က့ၤန့ၢ်ဝဲဒၣ်တၢ်အူတၢ်ပီတၢ်ပံတၢ်ကျၢၤတစဲးတမှဲၤယါနီၤ. ဒီးဖဲလီၤဒုးဒီး မ့မ့ၢ်မိၤဆိဖါထးထံအီၤဒုး တချုးဝဲဒၣ်လၢယီၢ်လီၤပှၢ်ဆၢကတီၢ်န့ၣ်ဒုး အဝဲထံၣ်ဝဲဒၣ်လၢဖုယံၤသ့းနီၤ. ထံၣ်ဝဲဖုယံၤသ့းလီၤဒုး ပှၢ်ဖဲလီၤဒုး အဝဲတဲဝဲဒၣ်အသကိးခံဂၤန့ၣ် တဲဒၣ်ဒိၣ်ဖုသ့ၣ်ဧၢ တဲဝဲ, အံၤဒီးပကအူဆါလီၤပဖုနီၤ. ဒီးဖဲလီၤဒုးဒီး အဝဲဆ့ၣ်နီၤလီၤဒုးဒီး အူဆါလီၤသကိးဝဲဒၣ်အဖုန့ၣ်နီၤ. ဒီးဖဲလီၤဒုးဒီး မ့မ့ၢ်ဖုယံၤသ့းတခီဒီး အဝဲကွၢ်လီၤလီၤဒုး အဝဲတဲဝဲဒၣ်န့ၣ်နီၤ, တၢ်လံၤဖိဧၢ တဲဝဲ, ဒီးပှၢ်တဘ့ၣ်ဒုး မ့ၢ်ပှၢ်လၢပှၢ်ဒိပှၢ်ကိၤလီၤ တဲဝဲ. အဃိန့ၣ်ဒီး သုတၢ်ပံတၢ်ကျၢၤဒုး မ့ၢ်တအိၣ်ဘၣ်ဒုးဒီး သုဝဲနုာ်ညီညီဒုးတသ့ဘၣ်နီၤ. အဃိန့ၣ်ဒုးဒီး တဘျီဒုးဒီး ဖုကမၤအါန့ၢ်သုတၢ်ပံတၢ်ကျၢၤတဂၤတစဲးတစဲးယါနီၤ. တဘျီဒုးဖဲလီၤဒုးဒီး ဖုယံၤသ့းတဲအီၤဝံၤလီၤဒုး ဖုယံၤသ့းတဲအီၤအံၤဒုး သုကလဲၤဒ့ၣ်န့ၢ်ကွၢ်ထံတဂၤတဘျုးတဂၤတဘျုးမးနီၤ. ဒီးသုလဲၤဒ့ၣ်ထံမ့ၢ်ဝံၤလီၤဒုး ဖုကမၤလီၤန့ၢ်သု တၢ်ပံတၢ်ကျၢၤသုလိၤတစဲးတမှဲၤနီၤ. ဒ်သိးဒီးတၢ်ဝံတၢ်နါသ့ၣ်တဖၣ်န့ၣ် တနၢၤအီၣ်သုဘၣ်အသိးန့ၣ်နီၤ. ဒီးဖဲလီၤဒုးဒီး မ့မ့ၢ်ပှၤဒီသကိးသၢဂၤဒုး လဲၤဃုဝဲထံကျိလီၤဒုးဒီး အဝဲဟဲက့ၤဒ့ၣ်ဝဲဒၣ်လၢမီတိၢ်ပူၤ တဂၤတခွးတဂၤတခွးလီၤဒုး ဖဲလီၤဒုးဒီး အတၢ်န့ၣ်ဒုး ဟဲက့ၤတုၤဒီးဖုယံၤသ့းအိၣ်လီၤဒုး အဝဲဟ့ၣ်ဒၣ်ဖုယံၤသ့းန့ၣ်နီၤ. ဟ့ၣ်ဖုယံၤသ့းလီၤဒုး ဖဲလီၤဒုးဒီး ဖုယံၤသ့းန့ၣ်တဲဝဲဒၣ် မိၤဆိသၢဂၤန့ၣ်နီၤ. တဲဒၣ်အံၤဒုး တၢ်လံၤဖိဧၢတဲ, ဒီးသုကဘ့ၣ်လီၤဆိသုဆ့တစဲးမးနီၤ. ဘၣ်မနုၤအဃိလဲၣ်န့ၣ် ဖုကမၤန့ၢ်သုတၢ်ပံတၢ်ကျၢၤလၢသုချၢဃံနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်လၢမိၤဆိသၢဂၤန့ၣ်ဟီဒုးဒီး အဝဲဘ့ၣ်လီၤဝဲဒၣ်ဆ့န့ၣ်နီၤ. တကးဒံးဘၣ်န့ၣ် ဖုယံၤသ့းအီၤဒုး တဲအီၤလၢ သုကဘၣ်ကိးတစဲးယါနီၤ. ဘၣ်မနုၤအဃိလဲၣ်န့ၣ် ကဆါဝဲတစဲးအဃိန့ၣ်ဒီး သုကဘံၣ်သုမဲာ်သုကကိးယါနီၤ. ဒီးဖဲလီၤဒုးဒီး မ့မ့ၢ်လၢမိၤဆိသၢဂၤဒုး ဘ့ၣ်လီၤဆ့ဝံၤလီၤဒုးဒီး ဖုယံၤသ့းန့ၣ် မၤန့ၢ်အီၤလီၤထံတဂၤတခွးတဂၤတခွးလီၤဒုး အတၢ်န့ၣ်ဒုး လဲၤမၤန့ၢ်အီၤဖဲချၢဃံန့ၣ် လဲၤဆဲးန့ၢ်အီၤဖဲချၢဃံန့ၣ်နီၤ. ဒီးဖဲလီၤဒုးဒီး ဒီသကိးသၢဂၤန့ၣ်ဒုး ပ ပှၤဆံးန့ၢ်အီၤတဂၤဝံၤတဂၤ တဂၤဝံၤတဂၤလၢကိးမးကိးဘံၣ်မဲာ်ကိးတဲာ်နါယလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်တၢ်ပံတၢ်ကျၢၤအီၤဒီး ပှၤဆံးန့ၢ်အီၤဒီးကဖးဆါညါလီၤနီၤ. ဒီးဖဲလီၤဒုးဒီးတၢ်န့ၣ်ဒုး တုၤမ့ၢ်လၢဖုယသ့းဆဲးဝံၤတဘျီဒီး ဖုယသ့းတဲအီၤနီၤ, ဖုယသ့းတဲအီၤအံၤဒုး သုမ့ၢ်ခီလီၤပှၢ်တဘ့ၣ်ဒုးဒီး သုခီလီၤန့ၢ်လံနီၤ. သနာ်က့ဒီးဖုဒုး ကလူၤပိာ်ထွဲသုခ့ ကလူၤကွၢ်သုဒ်အံၤဒုး ခါဆူညါဒုးတအိၣ်လၢၤဘၣ်နီၤ. ဒီးသုကစၢ် သုကစၢ်ဒီး သုကဘၣ်ဆၢဂ့ၤလၢသုခီၣ်လီၤ. ဒီးဖုဒုးခးလူၤကွၢ်ထွဲသုလီၢ်ကဲဒၣ်လီၢ်ခံကတၢၢ်တဘျီအံၤလီၤနီၤ. ဒီးအဝဲကွၢ်ဒၣ်မိၤဆိဖါထးထံၣ်မဲာ်လီၤဒီး အဝဲတဲဒၣ်တၢ်လံၤဖိတဲ, နတၢ်ပံတၢ်ကျၢၤဒုးကအါတစဲး အဃိန့ၣ်ဒုးဒီး နကဘၣ်ကွၢ်ထွဲဝဲဒၣ် နသကိးခံဂၤအံၤနီၤ. ဒီးဖဲလီၤဒီး မိၤဆိဖါထးထံၣ်တခီဒီး အဝဲတဲဝဲန့ၣ် တလိၣ်ဘၣ်တဲဖုတဲ, ဒီးသးဝဲဒၣ်ဒီး သးဒီသကိးသဂၤဒီး ပကကွၢ်ထွဲအသးဂ့ၤဂ့ၤဝါဝါလီၤနီၤ. ဒီးဖဲလီၤဒုးဒီး မ့မ့ၢ်ဖုယသ့းတခီဒုးဒီး အဝဲထံၣ်သၢခွးလီၤဒုးဒီး အတၢ်န့ၣ်တလၢာ်ဘၣ်လီၤဒီး အဝဲဒုးအီလီၤက့ၤဝဲဒၣ် မိၤဆိသၢဂၤန့ၣ် ဂၤကွံာ်ဂၤကွံာ်န့ၣ်သုနီၤ. ဒီးဖဲလီၤဒုးဒီး အဝဲတဲထွဲဒၣ်ဒီးမိၤဆိသၢဂၤန့ၣ် တဲဒၣ်အံၤဒုး သုမ့ၢ်လဲၤယီၢ်လီၤပှၢ်တဘ့ၣ်ဒုးဒီး သုကထံၣ်ဝဲတၢ်အၢတၢ်သီဒီးအကလုာ်ကလုာ်နီၤ. သနာ်က့ဒုးဒီး သုတဘၣ်သူၣ်ပျံၤသးပျံၤဒၣ် သုတဘၣ်သူၣ်ယီၢ်သးယီၢ်တဂ့ၤတဲ, ဒီးသုနုာ်လီၤလီၤဒုးန့ၣ် သုကဘၣ်အိၣ်ဒီးတၢ်သးဒူနီၤ. ဒီးဖဲလီၤဒုးဒီး ဖုယသ့းဒုးမၢလီၤဒ်န့ၣ်ဝံၤလီၤဒုး ဖဲလီၤဖုယသ့းတဲအီၤနီၤ, ဖုယသ့းတဲအီၤအံၤဒုးတၢ်လံၤဖိ သးဝဲဒၣ်ဒုး သးကဘၣ်က့ၤအိၣ်ဂ့ၤသးလီၢ်သးကျဲလီၤနီၤ. ဒီးတကးဒံးဘၣ်န့ၣ်ဒုး သးကဟးလူၤကွၢ်ထွဲသုဒုး သးတလူၤလီၤဘၣ်နီၤ. သးကလူၤကွၢ်ထွဲသုလီၢ်ခံကတၢၢ်တဘျီဒုးဒီး အဃိန့ၣ်ဒုးဒီး သးမူသးဒါဒုးဝံၤယဲလံနီၤ, အိၣ်တီၢ်က့ၤဝဲဒၣ်လၢသုမူသုဒါအံၤလီၤနီၤ. အဃိန့ၣ်ဒုး သးဝဲဒၣ်ဒုး သးကက့ၤက့ၤလၢသးလီၢ်သးကျဲလီၤနီၤ. တဘျီဒီးဖုယသ့းန့ၣ် ကၢခံလီၤဒုးဒီး အဝဲက့ၤယလီၤနီၤ. တၢ်တဲဒၣ်ဖုယသ့းအီၤဒုး တၢ်အိၣ်လီၤတၢ်ဂ့ၤတၢ်ဝါယဲနီၤ. ဒီးဖဲလီၤဒုးဒီး အဝဲက့ၤလီၤဒုးဒီး မိၤဆိသၢဂၤန့ၣ် ကွၢ်ထွဲဒၣ်လီၢ်ခံန့ၣ်သုနီၤ. ဒီးကွၢ်ထွဲဒီး ဖဲလီၤဖုယသ့းန့ၣ် က့ၤက့ၤလီၤဒုးဒီး အတၢ်န့ၣ်က့ၤကျဲဒီး ကျဲန့ၣ်က့ၣ်နၢၣ်န့ၣ်ကဲဒီး ဖုယသ့းန့ၣ်လီၤမၢ်ယလီၤနီၤ. ဒီးဖဲလီၤဒုးဒီး မ့မ့ၢ်မိၤဆိသၢဂၤလီၤဒုးဒီး အဝဲပိာ်သးခံလီၤဒုးဒီး ဒီးအဝဲလဲၤဝဲန့ၣ်နီၤ. လဲၤလီၤဒုး လဲၤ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 လီၤဒုး တချုးလၢယီၢ်လီၤပှၢ်နၤဧၢ, တချုးယီၢ်လီၤဒုးပှၢ်လီၤဒုး ပှၢ်ဖဲဝဲလီၤဒုး မ့မ့ၢ်မိၤဆိလၢအဝဲခံဂၤန့ၣ်ဒုး အဝဲသူၣ်ပျံၤသးပျံၤတၢ်တပှၢ်နီၤ. မ့မ့ၢ်မိၤဆိဖါထးထံဒီး အဝဲတပျံၤတၢ်ဘၣ်နီၤ. ဒီးဖဲလီၤဒုးဒီး အဝဲတဲဒၣ်မိၤဆိဖါထးထံန့ၣ် တဲဒၣ်ဒိၣ်ပုၢ်တဲ ဒီးဝဲဒုးမ့ၢ်ပလဲၤယီၢ်လီၤကဘူးယၤတဲဝဲ, ဘၣ်မနုၤအဃိလဲၣ် ပှၢ်တဘ့ၣ်ဒုး ပှၢ်အၢပှၢ်သီတဘၢဘၢဒုး. ဒီးဖဲလီၤဒုး အမိၤဆိဖါထးထံဒုး အဝဲတဲဝဲယလီၤ ဒိၣ်ပုၢ်ဧၢ တလိၣ်သူၣ်ကိၢ်သးဂီၤဘၣ်တဲ, ပိာ်သးခံတခီတဲဝဲ, ဒီးသးကမၤစၢၤသုဒၣ်ဝဲတဲ, တသ့ဖဲသ့န့ၣ် တဲဒၣ်ပကလဲၤသကိးလီၤနီၤ. ဒီးဖဲလီၤဒုးဒီး အသကိးခံဂၤန့ၣ် သနာ်က့ဒီးလဲၤယလီၤနီၤ. လဲၤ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 လီၤဒုး လဲၤလီၤဝဲတုၤဖဲပှၢ်တဘ့ၣ်လၢယီၢ်လီၤပှၢ်တဘ့ၣ်န့ၣ် ပျီန့ၣ် ပှၢ် မ့မ့ၢ်လၢ မိၤဆိဖါထးထံသနာ်က့န့ၣ် လၢယီၢ်လီၤပှၢ်တဘ့ၣ်န့ၣ် အပူၤပျီန့ၣ် အသးန့ၣ်ချံလီၤကျုၤကနၤနီၤ. ဒီးမ့မ့ၢ်လၢအသကိးခံဂၤဒုး လိၣ်တဲလီၤဝဲလဲၣ်, တၢ်ဝဲမးအိၣ်လီၤတၢ်ပံတၢ်ကျၢၤမး အသူၣ်ချံသးချံလီၤစၢၤကနၤဒီး မ့မ့ၢ်အသကိးခံဂၤန့ၣ်ဒုး သူၣ်လီၤမၢ်သးလီၤမၢ်ညီမးတကၠိၢ်ဖိနီၤ. ဒီးဖဲလီၤဒုးဒီး မ့မ့ၢ်အသကိးခံဂၤန့ၣ် ပျံၤထီၣ်တၢ်ရီၤန့ၣ်နီၤ. ပျံၤထီၣ်တၢ်ရီၤသနာ်က့န့ၣ်ဒုး ခီဖျိလၢအဝဲဒိၣ်ဖုမိၤဆိဖါထးထံန့ၣ်ဒုး ပာ်ပိာ်ခံအဃိန့ၣ်ဒုးဒီး အဝဲပာ်ဆူၣ်သးယလီၤနၤဧၢ. ပာ်ဆူၣ်သးလီၤဒုး ဖဲလီၤဒုးဒီး ဒီသကိးသၢဂၤန့ၣ်လဲၤနီၤ. လဲၤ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 လီၤဒုး ပှၢ်ဖဲလီၤဒုးဒီး အတၢ်န့ၣ်ဒုး အဝဲဟးဃုစၢ်ဝဲဒၣ်ပှၢ်တဘ့ၣ်န့ၣ်သုနီၤ. လဲၤဃုစၢ်ဝဲဒၣ်ပှၢ်တဘ့ၣ်လီၤဒုး လဲၤနုာ်အပှၢ်တဘ့ၣ်န့ၣ် အပူၤဝံၤလီၤဒုး ဖဲလီၤဒုးဒီး အဝဲတဲဝဲဒၣ် အသကိးခံဂၤနီၤ, တဲဒၣ်ဒိၣ်ဖုတဲဝဲ, အံၤဒုး မုၢ်ခံးအီၤန့ၢ်ပှၤဖဲပှၢ်တဘ့ၣ်ပူၤလံတဲ, အံၤဒုးပကဘၣ်ဃု ပလီၢ်ပကျဲလၢသ့ၣ်ခံလီၤတဲ, ဘၣ်မနုၤအဃိလဲၣ်န့ၣ် သ့ၣ်ခီၣ်ထံးပမံၤဒုး တကြၢးဘၣ်တဲ, ခဲကဒီးတၢ်ကဟဲမၤဝဲတမံၤတမံၤဒီး, ဒီးတကးဒံးဘၣ်န့ၣ်ဒုး တၢ်လီၢ်ဒီးတၢ်လီၢ်ဆူၣ်အဃိန့ၣ်ဒုးဒီး ပကတ့ထီၣ်န့ၣ် ပလီၢ်ပကျဲလၢတၢ်ဖၢခိၣ်တစဲးဖိနီၤ. ဒီးဖဲလီၤဒုးဒီး အသကိးခံဂၤန့ၣ်ဒီး အတၢ်ကနၣ်ကလုၢ်ယလီၤနီၤ. ဒီးဖဲလီၤဒုးဒီး ဒီသကိးသၢဂၤန့ၣ် တ့ထီၣ်ဝဲ အလီၢ်အကျဲန့ၣ်နီၤ, တ့ထီၣ်ဝဲဝံၤလီၤဒုး ဖဲလီၤဒုး ပှၢ် တၢ်တနၤန့ၣ်ဒုး တလိၣ်တဲဘၣ်အီၤ တၢ်တၢ်လီၢ်ဆူၣ်ဒီး, ဒီးဖဲလီၤဒုးဒီး တၢ်ဟဲလ့ပစီမးန့ၣ် တကလုာ်ဝံၤတကလုာ်နီၤ, တကးဒံးဘၣ်န့ၣ် တၢ်ဟဲကအုလၢသ့ၣ်ခီၣ်ထံးတဘ့ၣ်ဘၣ်နီၤ, တၢ်ဟဲကိးပသူအီၤတဘ့ၣ်ဘၣ်, ပှၢ် ဒ်သိးတၢ်ဟဲကွံာ်ထီၣ်ဒ်သိး တၢ်ကွံာ်ထီၣ်ဒ်သိးလၢၢ်န့ၣ်သ့နီၤ, ဒ်သိးပှၤကွံာ်ထီၣ်လၢၢ်န့ၣ်, ပှၢ်ဖဲလီၤဒုးဒီး သနာ်က့ဒီး အဝဲလ့လီၤဝဲဒုး တၢ်ဟးဖျါန့ၣ်လၢမျးလီၤနီၤ. သနာ်က့ဒီး မ့မ့ၢ်မိၤဆိဖါထးထံဒုးတပျံၤတၢ်ဘၣ်နၤဧၢ, မ့မ့ၢ်အသကိးခံဂၤန့ၣ်ဒုးပျံၤတၢ်ဒီးပှၤလီၤနၤ, ပှၤတၢ်တနၤန့ၣ်ဒုး အဝဲတမံလီၤဘၣ်နီၤ, ကိးမံဝဲဒီနၤန့ၣ်, ဘၣ်မနုၤအဃိလဲၣ်န့ၣ် တၢ်ဟဲလီၤဒီနၤဒီး, ဒီးဖဲလီၤဒုးဒီး အတၢ်န့ၣ်တုၤမ့ၢ်လၢ မုၢ်ဝါဘျီဒုး ဖဲလီၤဒုးဒီး အဝဲကွၢ်လီၤဝဲဒုး သ့ၣ်ခီၣ်ထံးတထံၣ်တၢ်နီတမံၤယံၤဘၣ်နီၤ, ဒီးတၢ်ပျီခွ့ၣ်ပျီခွီယံၤလီၤနၤ, ဒီးဖဲလီၤဒုးဒီး မ့မ့ၢ်မိၤဆိဖါထးထံတခီဒုး အဝဲတဲဝဲဒၣ်ဒိၣ်ဖုခံဂၤန့ၣ်, တဲဒၣ်ဒိၣ်ဖုတဲ, ဒီးတၢ်ဟဲဂ့ၤဝဲမနၤဂၤဒုး လီၤပျံၤလီၤဖုးမးတဲဝဲ, သနာ်က့ဒုး သုဝဲဒုးသုကပျံၤဖုးဒၣ်ပကြီနီၤတဲ, သးဝဲမးသးပျံၤဒၣ်တစဲးဖိဒုးဒီး, ဒီးဖဲလီၤဒုးဒီး မ့မ့ၢ်လၢအသကိးခံဂၤန့ၣ်တခီဒီး အတၢ်တဲအီၤ အဒိၣ်ဖုလိၣ်တဲဝဲလဲၣ်တဲ, လၢအီၤဒုးပျံၤတၢ်တပှၢ်တၢၢ်ဒီးနၤမံတဘူၣ်ဘၣ်နီၤ, ဒီးဖဲလီၤဒုးဒီး အတၢ်န့ၣ်ဒုးတၢ်ဂ့ၤအီၤတၢ်တနၤဒုးဖးဆူညါနၤ, တုၤမ့ၢ်လၢအဝဲ တုၤမုၢ်ဝါလီၤဒုး အဝဲသ့ၣ်စံၣ်ဒီးလီၤဒုး ဖီမ့ၤဖီထံလီၤဒုး အီၣ်မ့ၤအီထံဝံၤလီၤဒုး အဝဲဟးစးဝဲပှၢ်န့ၣ်လီၤ. စးကွၢ်စးကွၢ်စးကွၢ်လီၤဒီး ပှၢ် အဝဲထံၣ်ဝဲဒၣ်တၢ်လူၢ်လီၤကပၢ်တတီၤနီၤ. ဒီးဖဲလီၤဒုး တၢ်လူၢ်သၢကထၢတတီၤန့ၣ်ဒုး ဖဲလီၤဒုးထံၣ်ဝဲလီၤဒုး အကွၢ်ဒၣ်အိၣ်လံန့ၣ်မး တၢ်လူၢ်တလူၢ်န့ၣ်ဒုး တၢ်လူၢ်ဖးဒိၣ်နီၤ. တဘျီဒုးဒီး ဖဲလီၤဒုးဒီး ဒီသကိးသၢဂၤန့ၣ်ဒုးတဲလီၤသးလံနီၤ. တဲဒၣ်အံၤဒုး ပကလဲၤကွၢ်စးမးတၢ်လူၢ်တလူၢ်န့ၣ်တဘျီမးနီၤ. ဒီးဖဲလီၤဒုးဒီး တဲလီၤသးဝံၤလီၤဒုးဒီး ပိာ်သးခံဒီးလဲၤဒီးဝဲန့ၣ် လဲၤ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  တုၤဝဲဖဲတၢ်လူၢ်တလူၢ်န့ၣ်သုနီၤ. ပှၢ်လဲၤတုၤတၢ်လူၢ်တလူၢ်လီၤဒီး အဝဲထံၣ်ဝဲဒၣ်သဝီတဖျၢၣ်နၤဧၢ. ဘၣ်မနုၤအဃိလဲၣ် ဒ်သိးတၢ်မၤကမၣ်အမဲာ် တၢ်မၤကဒါအမဲာ်န့ၣ်သုနီၤ. ထံၣ်ဝဲဒၣ်တၢ်လူၢ်သနာ်က့ ထံၣ်ဝဲဒၣ်လၢပှၤဟံၣ်ပှၤဃီနီၤ ပှၤဒူပှၤသဝီအဃိန့ၣ်ဒုး ဖဲလီၤဒုးဒီး မ့မ့ၢ်လၢ မိၤဆိဖါထးထံတခီဒုး အဝဲဒုး တၢ်ပံတၢ်ကျၢၤအါအဃိန့ၣ်ဒုးဒီး အဝဲသ့ၣ်ညါဝဲလံနီၤ. ဘၣ်မနုၤအဃိလဲၣ်န့ၣ် ဘၣ်သ့ၣ်တၢ်ကမၤကဒါမဲာ်လီၤဝဲဒုး. ဒီးဖဲလီၤဒုးဒီး အတၢ်န့ၣ်ဒုး လဲၤနုာ်ဝဲဖဲသဝီတဖျၢၣ်န့ၣ်အပူၤန့ၣ်ဘျီဒုးဒီး ပှၢ်ထံၣ်ဒီးဝဲဒၣ်ပှၤပိာ်မုၣ်ဖိသ့ၣ်တဖၣ်န့ၣ် ဒိၣ်တၢ်ဂ့ၤဒိၣ်တၢ်ဝါနီၤ. ဒီးပှၢ်မ့မ့ၢ်လၢ အသကိးခံဂၤန့ၣ် သနာ်က့န့ၣ် ထံၣ်ဝဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ်ဒုး ဒိၣ်တၢ်ဂ့ၤလဲၣ်လဲၣ်လီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုးထံၣ်ဒီးဝဲဒၣ်တၢ်မုၢ်ဘှီၣ်တဂၤလီၤဒုး မိၤဆိဖါထးထံန့ၣ်ဒုး အတၢ်သံကွၢ်အီၤနီၤ. မိၤဆိဖါထးထံတဲအီၤ ဝ့ၢ်မုၢ်ဧါ, ဒီးမ့ၢ်သုဒူသုတဝီအံၤဒုး ဒီးပှၤသူၣ်က့သးပှၢ်အိၣ်ယၤနီၤ. ဒီးဖဲလီၤဒုးဒီး မ့မ့ၢ်တၢ်မုၢ်ဘှီၣ်တဂၤန့ၣ်ဒုး အတၢ်တဲအီၤ ဒီးပှၤသူၣ်က့သးပှၢ်အိၣ်မးနီၤ. ဒီးဖဲလီၤဒုးဒီး အဝဲသံကွၢ်ဒီးဝဲန့ၣ် ဒီးသးပှၢ်အိၣ်ဟံၣ်ဃီဖဲလဲၣ်နီၤ, ပကလဲၤလၢသးပှၢ်ဟံၣ်တထံၣ်နီၤ. တကးဒံးဘၣ်န့ၣ် သုဒူသုသဝီတဖျၢၣ်ဒုးဒီး မ့ၢ်ပှၤတမှံၤတပှီၤဟဲနုာ်လီၤသ့ယၤနီၤ. ဒီးဖဲလီၤဒုးဒီး တၢ်မုၢ်ဘှီၣ်တဂၤန့ၣ်ဒုး အတၢ်တဲအီၤယလီၤနီၤ, ဒီးဘၣ်မနုၤတသ့လဲၣ်နီၤ, ပှၤတမှံၤပှၤတပှီၤဟဲနုာ်လီၤသ့လီၤတဲဝဲ. ဒီးပှၤတမှံၤပှၤတပှီၤမ့ၢ်ဟဲမး ပသူၣ်ခုသးခုယၤနီၤ. ပှၢ်ဖဲလီၤဒုးဒီး အဝဲအတၢ်နဲၣ်ကၠိထီၣ်သးပှၢ်ဟံၣ်လီၤဒုး ဖဲလီၤဒုးဒီးသကိးသၢဂၤန့ၣ် ပိာ်ဒီးကျဲလဲၤထီၣ်ဒီးဝဲလၢတၢ်မဲာ်ညါနီၤ. ပှၢ်လဲၤထီၣ်တၢ်မဲာ်ညါလီၤဒုး ဖဲလီၤဒုး အဝဲက့ၤဃၣ်လီၤကဒါလီၢ်ခံလီၤ က့ၤကွၢ်လီၤဝဲနီၤ. က့ၤကွၢ်လီၤဒုးအံၤဒီးဒုးထံၣ်ပသ့ၣ်ဝဲပှၤတၢ်ပိာ်မုၣ်ဒိၣ်တၢ်ဂ့ၤသံဝါသံကျါဒုး ကွၢ်ထီၣ်ဝဲသ့ၣ်န့ၣ် ထူယဲၢ်ထံဒီးထးယဲၢ်ထံလီၤ. ဘၣ်မနုၤအဃိလဲၣ် အဝဲဘၣ်သးအီၣ်ဝဲဒၣ်ပှၤသၢဂၤန့ၣ်သုနီၤ. တဘျီဒုး ဖဲလီၤမိၤဆိဖါထးထံန့ၣ် သ့ၣ်ညါဝဲလံနီၤ. တဘျီဒုး တမ့ၢ်ပှၤကူပှၤကညီဘၣ်, တၢ်ဒိၣ်ဒုးကဘၣ်မ့ၢ်တဲမုာ်တဲပြဲလီၤနီၤ, တၢ်ဝံတၢ်နါလီၤ. သနာ်က့ဒုး အဝဲဒုး ပာ်ဆူၣ်သးယလီၤနီၤ. ဒီးဖဲလီၤဒုးဒီး အဝဲလဲၤတုၤဝဲဒၣ်သးပှၢ်ဟံၣ်ခီၣ်ထံးလီၤဒုး အဝဲလဲၤကိးဝဲဒၣ် ဝ့ၢ်ဖါတံၢ်သးပှၢ်, ဝ့ၢ်ဖါတံၢ်သးပှၢ်. ဒီးဖဲလီၤဒုးဒီး သးပှၢ်ဒီးတၢ်ကိးဆၢဒီးဟၢနီၤ. ဒီးဖဲလီၤဒုးဒီး သးပှၢ်န့ၣ်ထံၣ်လီၤ သးပှၢ်န့ၣ်တဲအီၤ ဖိဒိၣ်ဟဲထီၣ်လံသုနီၤ. ဒီးဖဲလီၤဒုးဒီး အဝဲလဲၤထီၣ်ဝဲဒၣ်ပှၤဟံၣ်ပူၤလီၤနီၤ. ဖဲန့ၣ်ဆၢကတီၢ်ဒုးနီၤ လဲၤထီၣ်ဝဲဒၣ်ပှၤဟံၣ်ပူၤလီၤဒုး ဖဲလီၤဒုးဒီး အဝဲတဲဒၣ်ဖိမုၣ်န့ၣ် တဲဖိမုၣ်ဧၢ တဲဖီယုာ် နခွါဘိကျါမ့ၢ်ထံတထံတဲဝဲ, အဝဲသ့ၣ်ဟဲလီၤဘှံးလီၤတီၤတအီၣ်ဘၣ်မ့ၤအီၣ်ဘၣ်ထံဒံးဘၣ်နီၤ. ဒီးဖဲလီၤဒုးဒီး အဖိမုၣ်ဒုးဒိၣ်တၢ်ဂ့ၤသံဝါသံလီၤနီၤ. ဖီအီၣ်စူၤဝဲဒၣ်မိၤဆိသၢဂၤန့ၣ် မ့ၤထံဝံၤလီၤဒုး ဖဲလီၤဒုး ဖီဝဲဆၢကတီၢ်ဒီး အတၢ်နၢမူနၢဆှီလီၤနီၤ. ဒီးဖဲလီၤဖီဝဲဝံၤလီၤဒုး အဝဲဟဲကၠီၤ ဒုးအီၣ်ဝဲဒၣ်မိၤဆိသၢဂၤန့ၣ်သုနီၤ. ဒီးဒုးအီၣ်ဝဲမိၤဆိသၢဂၤလီၤဒုးဒီး ဖဲလီၤဒုးဒီး အပၢ်တခီဒုးတဲဝဲဒၣ်မိၤဆိသၢဂၤန့ၣ် တဲဖိဒိၣ်တဲဝဲ, အံၤဒုး အီၣ်မ့ၤဟီတဲဝဲ, ဒီးသုဟဲဒၣ်ဒီးသုကလီၤဘဲယလီၤနီၤ. ဒီးဖဲလီၤဒုး မ့မ့ၢ်လၢမိၤဆိဖါထးထံတခီဒုးကွၢ်လီၤဝဲဒၣ် တၢ်တကျါဒုး တၢ်အုၣ်တၢ်ကျၢ်လဲၤလဲၤနီၤ. ဒီးဖဲလီၤဒုး မ့မ့ၢ်အသကိးခံဂၤန့ၣ်ဒုး ကွၢ်လီၤဝဲဒုး တၢ်ဝံတၢ်ဆၢလဲၤလဲၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်မိၤဆိဖါထးထံန့ၣ် တဲဒၣ်ဒိၣ်ဖုတဲပအီၣ်လီၤယၤနီၤ. ဒီးဖဲလီၤမိၤဆိဖါထးထံတခီဒီး အတၢ်အဝဲကွၢ်လီၤဝဲဒီး တၢ်အုၣ်တၢ်ကျၢ်လဲၤလဲၤအဃိန့ၣ်လီၤဒီး အဝဲတဲဒၣ် မိၤဆိဂ့ၤန့ၣ် တဲဒၣ်ဒိၣ်ဖုတဲဝဲ အီၣ်တဂ့ၤတဲဝဲ, တမ့ၢ်တၢ်အီၣ်ဘၣ်တဲ. ဒီးဖဲလီၤဒုဒီး မ့မ့ၢ်မိၤဆိခံဂၤန့ၣ်ဒီး အဝဲတဲဝဲန့ၣ် ဘၣ်မနုၤတမ့ၢ်တၢ်အီၣ်လဲၣ် တဲဝဲဒိၣ်ဖုတဲ. လီၤဒီးဖဲမိၤဆိဖါထးထံန့ၣ် တၢ်တဲအီၤ ဒိၣ်ဖုဧၢ ယမ့ၢ်တဲသုန့ၣ်ကနၣ်တဲဝဲ. ဒီးဖဲလီၤဒုဒီး မိၤဆိခံဂၤန့ၣ်ဒီး အတၢ်ကနၣ်ကလုၢ်ဒီးယလီၤနီၤ, ဒီးတအီၣ်ယဘၣ်နီၤ. ဒီးဖဲလီၤဒု မ့မ့ၢ်သးပှၢ်တဂၤန့ၣ်ဒီး အတၢ်ကိးလဲၤကိးနီၤ, ကိးသနာ်က့န့ၣ်ဒီး အဝဲဒုတအီၣ်ဘၣ်နီၤ. တအီၣ်ဘၣ်လီၤဒု ဖဲလီၤဒုဒီး အဝဲက့ၤတဲဝဲဒၣ်ဖိမုၣ်န့ၣ်, တဲဒၣ်ဖိမုၣ်နီၤဧၢ တဲဝဲ, ဒီး နဒိၣ်ဖုသၢဂၤဒုဒီး တဲသးကိးမ့ၤ တအီၣ်မ့ၤတဲ, နလဲၤကိးဝဲတထံၣ်တဲ. ဒီးအဝဲလဲၤဃီန့ၣ် လဲၤဃီလီၤဒုဒီး လဲၤကိးခွါဖိ တဲဝဲအီၣ်မ့ၤသု တဲတၢ်ဝဲလဲၤဆ့ၣ်လီၤအဲၣ်သး, တၢ်ဝံတၢ်နါမ့ၢ်မၤကဲထီၣ်သးကလုာ်ကလုာ်နီၤ. ဒီးဖဲလီၤဒုဒီး အဝဲလဲၤဆ့ၣ်လီၤအဲၣ်သးလီၤဒု အဝဲတဲဝဲန့ၣ်နီၤ, တဲဒၣ်ဒီးအီၣ်မ့ၤသု တဲဝဲ, ဒီးသးဖီၣ်မ့ၤသုထံဝံၤလံဒီးတဲ, ဒီးအီၣ်သု တဲဝဲ အီၣ်တဝံၤဘၣ်သ့ၣ် အီၣ်တစဲးအီၣ်တမုာ်ယါနီၤ. ဒီးဖဲလီၤဒုဒီး မ့မ့ၢ်မိၤဆိဖါထးထံဒု တအီၣ်ဝဲဘၣ်နီၤ. ဒီးတကးဒံးဘၣ်န့ၣ်ဒု မ့မ့ၢ်သကိးခံဂၤန့ၣ်ဒု ကွၢ်လီၤဒုဘၣ်သးအီၣ်ဝဲနီၤ. ဒီးဖဲလီၤဒုတၢ်ခီဖျိအဝဲပိာ်မိၤဆိဖါထးထံခံအဃိန့ၣ် အဝဲကနၣ်မိၤဆိဖါထးထံကလုၢ်ယလီၤနီၤ. ဒီးဖဲလီၤဒု မိၤဆိဖါထးထံန့ၣ် တၢ်တဲအီၤလီၤ, ဒီးခွါမုၣ် ဒီးတလီၤဘဲဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် တချုးပဟဲတုၤဖဲဒု ပအီၣ်မ့ၤအီထံဝံၤလံမးနီၤ. အဃိန့ၣ်ဒုဒီး ပကအီၣ်ဒီးလၢခံတဘျီယါနီၤ. ဒီးဖဲလီၤဒုဒီး မ့မ့ၢ်တၢ်ပိာ်မုၣ်န့ၣ်ဒု ကိးတပှၢ်ယလီၤနီၤ. ပှၤကိးယံာ်ယံာ်ယံာ်လီၤဒီး အဝဲသူၣ်ပှံၢ်အီၤသးပှံၢ်အီၤယံာ်နီၤ. ဒီးဖဲလီၤဒုဒီး မ့မ့ၢ်မိၤဆိသၢဂၤန့ၣ်ဒု ဒီးတအီၣ်ပှၤတၢ်ဘၣ် ဒီးတၢ်ကွၢ်လီၤဒု မ့မ့ၢ်ဖါထးထံကွၢ်တၢ်အုၣ်တၢ်ကျၢ်လဲၤလဲၤဒီးအီၣ်ဘူၣ်ဝဲလဲၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢအဝဲကိးဝဲမ့ၤဝဲဒီးအီၣ်ဘၣ်လီၤဒု တဘျီန့ၣ်ဒု ပှၤမဲာ်လီၤစဲးခီလီၤဂဲၤစဲး မ့မ့ၢ်လၢပၢ်တဂၤန့ၣ် ကရူၢ်ထီၣ်ကရၢထီၣ်ဝ့ၢ်လီၤပျံၤလီၤဖုးနီၤ. ဒီးဖဲလီၤဒုဒီး အတၢ်န့ၣ်ဒု မ့မ့ၢ်မိၤဆိလၢအဝဲခံဂၤန့ၣ်ဒု ကွၢ်ဝ့ၢ်ဝဲပၢ်တဂၤလီၤပျံၤတၢ်လဲၣ်နီၤ. တကးဘၣ်ကွၢ်ဒီးဝဲဒၣ်လၢပှၤဖိမုၣ်တဂၤန့ၣ် အဝဲဒုလီၤပျံၤလီၤဖုးဒိၣ်ဒီးစဲးဒီး ဒီးကရူၢ်ကရၢလီၤထိၣ်ယဲၢ်ထံၣ်ထးယဲၢ်ထံၣ်ဝ့ၢ် တဘျီန့ၣ်ဒု သၢဂၤန့ၣ်ဒု သုးဂ့ၤခံဂ့ၤတၢ်. ဒီးဖဲလီၤဒုဒီး မ့မ့ၢ်မိၤဆိခံဂၤန့ၣ်ဒု လၢအဝဲဘၣ်သးအီၣ်ဝဲပှၤမ့ၤဝဲထံခံဂၤန့ၣ်သုနီၤ ကွၢ်လီၤဝဲဒၣ် ပှၤပိာ်မုၣ်တဂၤန့ၣ် ဟဲပာ်လီၤဝဲဒၣ်တၢ်အီၣ်တၢ်အီကျါဒု ကဲတၢ်အုၣ်တၢ်ကျၢ်တကးဘၣ် ထိၣ်ကလံၤအထးကဝးဝ့ၢ်ဘျီန့ၣ်ဒု ဘိးတအိၣ်ဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ပျံၤဘၣ်ပှၤကစၢ်လံနီၤ. တုၤမ့ၢ်ပျံၤပှၤကစၢ်လီၤဒု ဖဲလီၤဒုဒီး အဝဲဟဲက့ၤလီၤဝဲဒၣ်လၢတၢ်ပၢလၢ်န့ၣ် ဟဲက့ၤလီၤတၢ်ပၢလၢ်လီၤဒု ဖဲလီၤဒုဒီး အဝဲကွၢ်ဝဲဒၣ် မုၢ်ကဒီးအိၣ်လၢပှၤဟံၣ်ပူၤဒီး တဘျီညါဒီးဟံၣ်ဃီတအိၣ်နီတဖျၢၣ်ဖျၢၣ်လဲၣ်နီၤ. ဘၣ်မနုၤအဃိလဲၣ် တၢ်မၤဘၣ်ကဲမဲာ်သၣ်လံသုနီၤ. တဘျီန့ၣ်ဒု ဖဲလီၤဒုဒီး အဝဲထံၣ်ဝဲဖဲတၢ်ဝံတၢ်နါတပူၤလီၤနီၤ. ဒီးဟံၣ်ဃီဒီးတထံၣ်ဘၣ် ဒီးဟးထံၣ်ဝဲဒၣ်သ့ၣ်တီၤလီၤသးလၢဘိလၢဘိလီၤနီၤ. ပှၢ်ဖဲလီၤဒုဒီး ဒီးသကိးသၢဂၤန့ၣ်ဒု လီၤကမၢလီၤကမၣ်ဒိၣ်မးလီၤနီၤ. တဘျီန့ၣ်ဖဲလီၤဒုဒီး မ့မ့ၢ်လၢ သးပှၢ်တဂၤန့ၣ်သုနီၤ အဝဲကွၢ်ဝဲဒၣ်မိၤဆိဖါထးထံန့ၣ် တဲဝဲဒၣ်တၢ်လၢတၢ်လီၢ်ဖဲဖဲန့ၣ်တဲ ပှၤဟဲတုၤန့ၣ်ဒု ပှၤတက့ၤဘၣ်နီတဂၤဂၤဘၣ်နီၤ. အဃိန့ၣ်ဒု အသုဟဲတုၤဒု သုကက့ၤဘၣ်ဂီၢ်န့ၣ် သုတလိၣ်ဆိကမိၣ်ဘၣ်နီၤ. တဘျီဒု မ့မ့ၢ်မိၤဆိဖါထးထံတခီ တၢ်တဲအီၤယလီၤနီၤ. အတၢ်တဲအီၤဖါတံၢ်တဝီသးပှၢ်ဧၢ, ဒီးတၢ်လီၢ်ဝဲဒု ပှၤဟဲတုၤပှၤတက့ၤဘၣ်ဘၣ်န့ၣ်ဒု ခီဖျိလၢသုအီၣ်ပှၤအဃိန့ၣ်ဒု ပှၤက့ၤတသ့ဘၣ်နီၤ. အဃိန့ၣ်ဒုဒီး သုကအီၣ်လၢပဒီသကိးသၢဂၤဒု သုကအီၣ်ညီညီဒု သုအီၣ်တသ့ဘၣ်တဲ. တဘျီဒုဒီး ဖဲလီၤဒုဒီး ပှၢ် ဒီးတၢ်န့ၣ်ဒု တၢ်အဝဲလဲၤထံၣ်ဝဲအီၤဒု ဒီဒူၣ်ဒီထၢညါဒီး တၢ်ဝံတၢ်နါအိၣ်ဝဲဒီဒူၣ်ဒီထၢန့ၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ဟဲဃီၤဝဲဒၣ်လၢ မိၤဆိသၢဂၤန့ၣ် အိၣ်ဒု ထိၣ်ယဲၢ်ထံလီၤ ထးယဲၢ်ထံလီၤ ခိၣ်ပျၢ်နၢ်ပျၢ်ဝံၣ် လီၤပျံၤလီၤဖုး ဖဲလီၤဒုဒီး အတၢ်န့ၣ်ဒု ကလဲၤဃီၤအီၣ်ဝဲဒၣ်မိၤဆိသၢဂၤန့ၣ် လုၢ်လဲၤဃီၤအီၣ်ဘၣ်ဒုဒီး ဖဲလီၤဒုဒီး အတၢ်န့ၣ် မိၤဆိသၢဂၤန့ၣ် ဟံးထီၣ်ကျိန့ၣ် ခးယံလီၤနီၤ. လုၢ်ကလဲၤဃီၤဒီး မိၤဆိသၢဂၤန့ၣ် ခးယံလီၤနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု ခးခးခးလီၤဒုဒီး ဖဲလီၤဒုဒီး အတၢ်န့ၣ်ဒု တၢ် မ့မ့ၢ်လၢမိၤဆိဖါထးထံအကျိတခီဒီး အိၣ်ဝဲဒီးတၢ်အူတၢ်ပီအဃိန့ၣ်ဒုဒီး အတၢ်န့ၣ်ဒု အဝဲခးတဒုသံတဒုလီၤနီၤ. ဒီးဖဲလီၤဒုဒီး မ့မ့ၢ်လၢတကိးခံဂၤန့ၣ်ဒု အကျိဒီးတၢ်အူတၢ်ပီအိၣ်တစဲးတမှဲၤယံဒု ပှၢ်ခးတပှၢ်ယံလီၤနီၤ. ဒီးဖဲလီၤဒုဒီး မ့မ့ၢ်လၢ သဝီသးပှၢ်တဂၤန့ၣ်ဒု ပှၢ်ကွၢ်ဝဲဒၣ်လၢပှၤခးအဖိလံၤလီၤဃံၤလီၤဒု အတၢ်သံတနီၤလီၤဒု ပှၢ်တသူၣ်ပှံၢ်ထီၣ်သးပှံၢ်ထီၣ်ယံလီၤနီၤ. တဘျီဒုဒီး မ့မ့ၢ်လၢမိၤဆိဖါထါထံတခီ အတၢ်တဲဝဲန့ၣ်, အတၢ်တဲအီၤ ဖါတံၢ်တဝီသးပှၢ်ဧၢ, ဒီးသုအိၣ်မူအိၣ်ဂဲၤယၤဒုးတသ့ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၢ်ဒိၣ်ပှၢ်ထီဝဲန့ၣ်ဒုး, ဒီးပှၤအါဒံအါဂၤဒုး အဲၣ်ဒိးဟဲဃုအီၣ်ဝဲဒၣ် တၢ်ဖိတၢ်လံၤလီၤ. သနာ်က့တခီဖျိသုမၤဒ်အံၤအဃိန့ၣ်ဒုး ကဲထီၣ်တၢ်သူၣ်ဟ့သးဟ့ တၢ်သူၣ်ဒိၣ်သးဖျိးလၢ ပှၤအါဒံအါဂၤဂီၢ်တကးဒံးဘၣ်န့ၣ်ဒုး သုဂီၢ်သနာ်က့န့ၣ်ဒုး သုကဲထီၣ်တၢ်သူၣ်ဒိၣ်သးဖျိး တၢ်သူၣ်ဒိၣ်သးဟ့လီၤနီၤ. ဒီးခံကပၤယၢ်ပၤန့ၣ်ဒုး ကသူၣ်ဟ့သးဟ့လိာ်သးလီၤ. အဃိန့ၣ်ဒုးဒီး သုတဘၣ်မၤဒ်န့ၣ်ဘၣ်နီၤ. ဒီးပှၤမ့ၢ်အဲၣ်ဒိးဟဲဃုအီၣ်တၢ်ဖိတၢ်လံၤဒီး ဒုးဟဲဃုအီၤ, ဒီးဒုးလဲၤအီၤကျဲလၢအဂ့ၤအဝါသုနီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢဖါတံၢ်တဝီသးပှၢ်တဂၤန့ၣ်ဒုး အဝဲကွၢ်ဝဲအဖိသၣ်တဂၤဒီး နဟဲတဲမၤယၤကဲကဲဟီတဲဝဲ. ဒီးဘၣ်မနုၤအဃိလဲၣ်န့ၣ် ပှၤဟဲလၢညါလၢညါန့ၣ်တဲ ပှၤဟဲတုၤဖဲတၢ်သဝီဒုး ပှၤတက့ၤတုၤအီၤနီတဂၤဂၤဘၣ်, သးအီၣ်ပှၤကညီလၢာ်နီၤ. ဒီးလၢကဟံးအီၣ်သးဖိတၢ်လံၤ သးတၢ်ဖိတၢ်လံၤအဂီၢ်န့ၣ်ဒုး တလိၣ်ဆိကမိၣ်ဘၣ်တဲ. ပှၤဖဲလီၤဒုးဒီး မ့မ့ၢ်လၢ တဝီသးပှၢ်ညါက့ၤတဲဒၣ်တထံၣ်ထံဒီး ကလုၢ်ကၠါထီၣ်ကဲကဲ အတၢ်န့ၣ်လၢ မိၤဆိဖါထါထံသနာ်က့ဒုး အဝဲနၤကၠါယၤကၠါလီၤနီၤ, နၤတဲယၤတဲလီၤ. တဘျီဒုးဒီး မ့မ့ၢ်သးပှၢ်န့ၣ်ဒုး အဝဲကွၢ်မိၤဆိဖါထါထံန့ၣ် တဲဒၣ် နဖိဒံဖိသၣ်ဒီး နဘၣ်တဲဆၢမၤယၤတဘၢဘၢဒီး နတၢ်အူတၢ် နတၢ်ပံတၢ်ကျၢၤ နတၢ်အူတၢ်ပီသ့ၣ်တဖၣ်န့ၣ် အိၣ်ဒ်လဲၣ်တဲ, နပျးန့ၢ်ယၤတထံၣ်နီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်မိၤဆိဖါထါထံတခီဒီး အတၢ်တဲဝဲန့ၣ် သးဝဲဒုး သးတၢ်ပံတၢ်ကျၢၤ သးတၢ်အူတၢ်ပီတအိၣ်နီတမံၤမံၤဘၣ်, ဖါတံၢ်တဝီသးပှၢ်ဒၣ်တဲအီၤ. ဘၣ်မနုၤအဃိလဲၣ်န့ၣ် သးဝဲသးဟဲအံၤဒုး သးဟဲဃုခးအီၣ်တၢ်ဖိတၢ်လံၤလီၤတဲ, တမ့ၢ်လၢသးကဟဲဃု သးဒုၣ်သးဒါလီၤသုဘၣ်နီၤ. ဒီးဖဲလီၤဒုးဒီး မ့မ့ၢ်တဝီသးပှၢ်တခီဒုး တၢ်တဲဝဲန့ၣ် အါ ဟဲဃုအီၣ်တၢ်ဖိတၢ်လံၤဖဲသ့ဝဲလဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲန့ၣ် ဘၣ်မနုၤတသ့လဲၣ် တဲတၢ်ဖိတၢ်လံၤန့ၣ် လၢပှၤကအီၣ်အဂီၢ်လီၤတဲ, ဒီးအဃိန့ၣ်ဒုးဒီး ပကဘၣ်ဟးဃုခးအီၣ်နီၤ. ဒီးဖဲလီၤဒုး မ့မ့ၢ်တဝီသးပှၢ်န့ၣ်ဒုး အဝဲတဲဝဲအါတဲ ကလိၣ်လၢနဃုခးတၢ်ဖိတၢ်လံၤအဂီၢ်ဒုးတဲ, အံၤဒုးပကအီၣ်လၢာ်ဂ့ၤဆိလံနၤယါနီၤ. ဒီးဖဲလီၤဒုးဒီး လၢအဝဲကလဲၤဃီၤတမၤဝဲဒၣ် မိၤဆိဖါထါထံ, မိၤဆိဖါထါထံဒုး တချုးဟံးထီၣ်ကျိဘၣ်လီၤဒုး မိၤဆိဖါထါထံဟံးထီၣ်ဆိလၢအဃဲၤဖးထီတဘ့ၣ်ယံလီၤနၤ. လၢဟံးထီၣ်ဃဲၤယါန့ၣ် လၢအဝဲလဲၤဃီၤပယီၤန့ၣ် မိၤဆိဖါထါထံကျီယံလီၤနၤ. ပှၤကျီညါက့ၤဘၣ်နီတမံၤမံၤဘၣ်, တတၢတထံၣ်ခံထံၣ်နၤဧၢ. ဘၣ်မနုၤအဃိလဲၣ် တၢ်တၢ်ဝံတၢ်နါတကျါန့ၣ်ဟီဒုး အကဲဒၣ်အတၢ်အူတၢ်ပီကအိၣ်ယၤသနီၤ. ဒီးဖဲလီၤဒုးဒီး မ့မ့ၢ်လၢအဖိအလံၤသ့ၣ်တဖၣ်န့ၣ်ဒုး လၢကလဲၤဃီၤအီၣ်ဝဲဒၣ်မိၤဆိလၢအဝဲခံဂၤ မိၤဆိခံဂၤန့ၣ်ဒုး လၢပှၤကလဲၤဃီၤအီၣ်ဒီးအဝဲခးယံလီၤနၤ. လၢပှၤကလဲၤဃီၤအီၣ်ဒီးအဝဲခးယံလီၤ. ဒီးတကးဘၣ်န့ၣ်ဒုး အဝဲခးဝဲဒၣ်ပှၤဖိအလံၤလၢန့ၣ်ဒုး သံဘိကလၢာ်ယံလံနၤ. ကအိၣ်တီၢ်ဖဲတဒုခံဒုလီၤ တဘျီဒုး. ဒီးဖဲလီၤဒုးဒီး မ့မ့ၢ်လၢသးပှၢ်တဂၤန့ၣ်ဒုး အဝဲအိၣ်ဝဲဒၣ်လီၤ အနးဖးထီတဘ့ၣ်ယံနီၤ. ဒီးအနးဖးထီတဘ့ၣ်န့ၣ်လီၤဒုး ဖဲလီၤဒုး အဝဲဟံးထီၣ်ဝဲဒၣ်အနးဖးထီန့ၣ် တၢ်ဝံတၢ်နါတဝီသးပှၢ်တဂၤန့ၣ် ဟံးထီၣ်အဝဲအနးဖးထီဒုး လၢအဝဲကလဲၤဃီၤကျီဝဲဒၣ် မိၤဆိဖါထါထံလီၤ. မိၤဆိဖါထါထံန့ၣ် အတၢ်ကြီဃာ်လီၤလီၤ အဝဲဃဲၤဝဲအဒီဖိဖးထီတဘ့ၣ်ယံလီၤနၤဧၢ. ဒီးဖဲလီၤဒုးဒီးအတၢ်န့ၣ်ဒုး လၢပှၤကကျီဒီးအဝဲကြီဃာ်နီၤ. ကြီဃာ်သနာ်က့န့ၣ်ဒုး တၢ်ဃဲၤဝဲတဘ့ၣ်န့ၣ်အီၤဒုး တၢ်အူတၢ်ပီဖံးသ့ၣ်အူလီၤဃာ်န့ၣ်အီၤ လၢလၢပှဲၤပှဲၤယံလီၤနၤ. ဒီးဖဲလီၤဒုး တၢ်ဝံတၢ်နါဖးဒိၣ်တဒုန့ၣ်ဒုး အတၢ်မၤတနၢၤဘၣ်နၤဧၢ. တုၤမ့ၢ်လၢအတၢ်မၤတနၢၤဘၣ်လီၤဒုး ဖဲလီၤဒုးဒီး အဝဲဆီၣ်တငီၢ်ဝဲဒၣ် တၢ်ဝံတၢ်နါဒုး တၢ်ဝံတၢ်နါလီၤဃံၤပၢယၤန့ၣ်, တၢ်ဝံတၢ်နါလီၤဃံၤပယၤန့ၣ် တဝီသးပှၢ်န့ၣ်သုနီၤ, လီၤဃံၤလီၤဒုး အါ ဆိကမိၣ်ဒၣ် ဒီးပှၤဖိသၣ်တဂၤဒုး ဒီးယမၤဘၣ်န့ၣ်လဲၣ်နီၤ, ဒီးပှၤဟဲဝဲဒၣ်လၢညါလၢညါဒုး ယတဘၣ်ကနိထဲထဲဒီး ယဟံးထီၣ်ဒီးယအီၣ်လီၤဒီး ဒီးတၢ်တဂၤဒီး ယကနိမးထဲထဲမး တန့ၢ်ဒုး ဒီးတၢ်အူတၢ်ပီအိၣ်အါဒၣ်လံနီၤ. ဒီးဖဲလီၤဒုးဒီး အဝဲဆိကမိၣ်ဝဲဝံၤလီၤဒီး အဝဲဂဲၤထၢၣ်ဝဲလီၤနၤဧၢ. ဂဲၤထၢၣ်လီၤဒုး ဖဲလီၤဒုး အဝဲသူၣ်တမံသးတမုာ်ဘၣ်နီၤ. ဒီးဖဲလီၤဒုး လၢသူၣ်တမံသးတမုာ်ဘၣ် အဝဲကလဲၤဃီၤကျီဝဲဒၣ် မိၤဆိဖါထါထံန့ၣ်သုနီၤ. ဒီးလၢကလဲၤဃီၤကျီလီၤဒုး ဖဲလီၤဒုးဒီး အတၢ်န့ၣ်ဒုး အဝဲတချုးကျီဒီး ဒီးမိၤဆိဖါထါထံန့ၣ် လဲၤဃီၤတကျီဃီၤဝဲဒၣ် အဝဲသးပှၢ်တဂၤန့ၣ်နီၤ. လဲၤဃီၤကျီဝဲဒၣ်သးပှၢ်တဂၤလီၤဒုး ပှၢ်သးပှၢ်န့ၣ်ဒုး တဘျီန့ၣ်ဒုး အတၢ်န့ၣ်ဒုး ဘၣ်ဝဲဒၣ်ဖံဘၣ်ခိၣ်လီၤဒုး ပှၢ်သးပှၢ်တဂၤန့ၣ်ဒုး မၤတပ့ၢ်လီၤဒီး သ သးပှၢ်တဂၤမၤတပ့ၢ်အီၤဒီး ဖဲလီၤဒုး မိၤဆိဖါထးထံဟံးထီၣ်ကျိလၢကခးဝဲ ကခးသံဝဲန့ၣ်သုနီၤ. တုၤမ့ၢ်လၢကခးသံဝဲလီၤဒုး ဖဲလီၤဒုး သးပှၢ်န့ၣ်တဲအီၤယလီၤနၤဧၢ, သးပှၢ်တဲအီၤအံၤဒုး ဖိဒိၣ်ဧၢ, သးတနၢၤနၤဘၣ်နီၤ, သးဟ့ၣ်နၤအနၢၤခဲလၢာ်လီၤ. သးဝဲဒုးသးကဟ့ၣ်အစိလီၤ. ဘၣ်မနုၤအဃိလဲၣ်န့ၣ်, နမ့ၢ်မိၤဆိလၢလၢအိၣ်တၢ်အူတၢ်ကျၢၤတၢ်ပံတၢ်ကျၢၤလၢကကနးနးတဂၤအဃိန့ၣ်ဒုး သးသ့ၣ်ညါလံနီၤ. ဘၣ်မနုၤအဃိလဲၣ်န့ၣ် မိၤဆိဟဲလၢညါလၢညါန့ၣ်ဒုး သးတဘၣ်ကနိးအီၤထဲထဲဘၣ်, သးဟံးထီၣ်ဒီးသးအီၣ်လီၤနီၤ. ဒီးတုၤမ့ၢ်လၢနၤတဂၤမး သးမၤနၤတနၢၤဘၣ်ဒီး ဒီးတဘျီဒုးဒီး သးတမၤလီၤနၤဘၣ်နီၤ. ဒီးနလိၣ်ဘၣ်သးမနုၤလဲၣ်ဒုး သးကဟ့ၣ်ဒုးနၤ, နလိၣ်ဘၣ်သးတၢ်န့ၣ်တဲပၠးသးနီၤ. တဘျီဒုးဒီး ဖဲလီၤဒုးဒီး အဝဲတဲဝဲန့ၣ် တဲဝဲဒၣ်အၢ တဲဝဲ သးကဃ့နၤဒၣ်ယၤနီၤ, မိၤဆိဖါထးထံန့ၣ်. ဒီးဖဲလီၤဒုးဒီး တၢ်အခ့အပှၤပျဲၢ်အဘီၣ်တအိၣ်လီၤယဘၣ်, တၢ်ဝံတၢ်နါဒူၣ်န့ၣ်ဒုး, ဒီးအိၣ်တီၢ်ခံဂၤသၢဂၤန့ၣ် မ့ၢ်လဲၤစံၣ်ဖျိးဖဲလဲၣ်ဒုး သယၤတဘၣ်ယဘၣ်နီၤ. ဒီးဖဲန့ၣ်ဆၢကတီၢ်ဒုးဒီး အိၣ်တီၢ်က့ၤဝဲဒၣ် သဝီသးပှၢ်တဂၤန့ၣ်အဃိန့ၣ်ဒုးဒီး ဖဲလီၤဒုး အတၢ်န့ၣ်ဒုး သဝီသးပှၢ်န့ၣ်ဒုး ပျံၤတၢ်တကဲလီၤဒီး ပျံၤဝဲမိၤဆိသၢဂၤန့ၣ်တကဲလီၤလံဒီး, ဒီးဖဲလီၤဒုးဒီး အဝဲတဲဝဲဒၣ်အၢ တဲ တၢ်လၢနလိၣ်ဘၣ်န့ၣ် ဃ့ဝဲသးကဟ့ၣ်ဒုးနၤနီၤ. ဒီးဖဲလီၤဒုးဒီး အဝဲဃ့ဝဲန့ၣ် တဲဝဲဒၣ်အံၤဒုး ဖါတံၢ်သဝီသးပှၢ်ဧၢ တဲဝဲ, သးကဃ့နၤ တဲဝဲ, ဒီးပှၤအါဒံအါဂၤဒုးဒီး ကဟဲဃုအီၣ်ဘၣ်ဖုးဝဲတၢ်ဖိတၢ်လံၤ ဖဲနပှၢ်အံၤကအိၣ်လီၤ. သနာ်က့န့ၣ်ဒုး ပှၤမ့ၢ်ဟဲဃုအီၣ်တၢ်တဂၤအံၤတဂၤအံၤဒုး နတဘၣ်ကြီတ့ၤတၢ်မၤတ့ၤတၢ် နတဘၣ်အီၣ်လီၤတဂ့ၤနီၤ. နမ့ၢ်အီၣ်တုၤအီၣ်ကလီၤဒုးဒီး နကထံၣ်သးလၢခံတဘျီဒံးနီၤ. ဒီးဖဲလီၤဒုးဒီး အဝဲတဲဝဲန့ၣ်, အၢ တဲဝဲ ပှၤမ့ၢ်ဟဲဃုအီၣ်ဒၣ်လၢခံလၢလာ်တဂၤအံၤတဂၤဒုး ဒီးသးတမၤတ့ၤတၢ်နီတဂၤဂၤလၢၤဘၣ်နီၤ. ဒီးဖဲလီၤဒုးဒီး တၢ်တဲသဝီသးပှၢ်န့ၣ်ဒုး ခီဖျိလၢအဝဲတနၢၤမိၤဆိဖါထးထံအဃိန့ၣ်ဘၣ်ဒီး အဝဲသူၣ်တမံသးတမံဘၣ်. သနာ်က့ဒီး အဝဲတတဲဖျါဘၣ်. လၢမိၤဆိဖါထးထံမဲာ်ညါဒီး အဝဲပာ်ဂ့ၤသးတံၢ်လီၤနီၤ. ဒီးမိၤဆိဖါထးထံတခီဒီး အဝဲဆိကမိၣ်ဝဲဒၣ်လၢ သဝီသးပှၢ်တဂၤဒီး အဝဲ အၢၣ်လီၤအီၤလံအဃိန့ၣ်ဒီး မ့ၢ်ပှၤလၢသူၣ်ဂ့ၤသးဝါန့ၣ်သုနီၤ. သနာ်က့န့ၣ်ဒီး မ့မ့ၢ်သဝီသးပှၢ်တဂၤခီဒီး အဝဲသူၣ်တမုာ်သးတမုာ်ဒံးဝဲဒၣ်မိၤဆိဖါထးထံတဂၤဒံးဘၣ်နီၤ. ဒီးဘၣ်မနုၤအဃိလဲၣ် အဝဲမ့ၢ်ဟူးထီၣ်လၢဒူလၢဟ့တခီဒီး ဘၣ်ယိၣ်ဝဲဒၣ်ပှၤခးသံအဃိန့ၣ်ဒီး အဝဲပျံၤတၢ်ယလီၤနီၤ. တဘျီဒီး ဖဲလီၤဒီး အဝဲလၢမိၤဆိဖါထးထံအမဲာ်ညါန့ၣ်ဒီး အဝဲအၢၣ်လီၤဝဲဒၣ်မိၤဆိဖါထးထံလီၤနီၤ. တုၤမ့ၢ်လၢအဝဲအၢၣ်လီၤဝဲဝံၤလီၤဒီး ဖဲလီၤဒီး မိၤဆိဖါထးထံန့ၣ်တဲဝဲအီၤယလီၤနီၤ. မိၤဆိဖါထးထံတဲအီၤအံၤဒီး သဝီသးပှၢ်ဧၢ, လၢနအိၣ်တၢ်လီၢ်တၢ်ကျဲ နကစၢ်လဲၤအိၣ်က့ၤယၤနီၤ. ဒီးဖဲလီၤဒီး အဝဲအၢၣ်လီၤဝဲဒၣ် မိၤဆိဖါထးထံဝံၤလီၤဒီး အဝဲပိာ်ထီၣ်ဝဲကျဲလီၤဒီး အဝဲလဲၤဝဲယလီၤနီၤ. မိၤဆိဖါထးထံသနာ်က့ဒီသကိးသၢဂၤန့ၣ်ဒီး အဝဲပိာ်ထီၣ်ကျဲလီၤ ဟးဃုအီၣ်ဒီးဝဲတၢ်ဖိတၢ်လံၤလၢအဂုၤအဂၤန့ၣ်သုနီၤ. ဒီးတၢ်တဲဒၣ်မ့မ့ၢ်လၢသဝီသးပှၢ်တၢ်ဝံတၢ်နါတဒုန့ၣ် ပိာ်ထီၣ်ကျဲန့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်တဘ့ၣ်အံၤ အကစၢ်အိၣ်န့ၣ်သုနီၤ. ပှၢ်တဘ့ၣ်ဒီး အကစၢ်လီၤဆီအိၣ်ဒံးတဂၤဒံးနီၤ. ဒီးအကစၢ်တဂၤန့ၣ်ဒီး မ့ၢ်အကစၢ်လၢအဒူအီၤကိးလီၤနီၤ. ဒီးဖဲလီၤဒုဒီး အဝဲလဲၤတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ. တဲဒၣ်အံၤဒီး ပှၢ်ကစၢ်ဧၢ တဲဝဲ, ဒီးပှၤဖိသၣ်သၢဂၤဒီး သးမၤတနၢၤဘၣ် တဲဝဲ. အဃိန့ၣ်ဒုဒီး အဝဲကဟဲအီၣ်ပတၢ်ဖိတၢ်လံၤလီၤ တဲဝဲ. ဒီးခဲခါဒုဒီး တၢ်မၤတနၢၤဘၣ်အဃိန့ၣ်ဒုဒီး တၢ်မၤဒၢၣ်သးမၤလီၤသးမၤသံသးဖိသၣ်လံၤဒီး သံဘျုးဂၤလံတဲ. အဃိန့ၣ်ဒုဒီး သးဝဲဒၣ်ဒီး သးဟ့ၣ်စိလံနီၤ. ဒီးဖဲလီၤဒုဒီး မ့မ့ၢ်လၢသးပှၢ် ပှၢ်ကစၢ်တဂၤန့ၣ်သုနီၤ တဲဝဲဒၣ်အါတဲ ဖိသၣ်သၢဂၤဒီး အဒူကိးတၢ်ထဲန့ၣ်ညါတဲ အတၢ်ကထံၣ်လိာ်သးတဲ တလိၣ်ဘၣ်တဲ. ဒီးဖဲလီၤဒုဒီး အဝဲလဲၤတဲပၠးန့ၢ်ဝဲဒၣ် ဝံၤလီၤဒီး အဝဲအိၣ်ဝဲဒၣ်လၢအလီၢ်အကျဲန့ၣ်သုနီၤ. ဒီးမ့မ့ၢ်လၢပှၢ်ကစၢ်ဒိၣ်ထီတဂၤန့ၣ်ဒု အဝဲဟးလူၤကွၢ်ဝဲဒၣ်မိၤဆိသၢဂၤအကျဲမးမးလီၤနီၤ. ဒီးမိၤဆိသၢဂၤဒီး အလဲၤက့ၤဖဲလဲၣ်န့ၣ်ဒု လူၤကွၢ်ဝဲဒၣ်မးမးလီၤ. လူၤကွၢ်လူၤကွၢ်လူၤကွၢ်လီၤဒီး ပှၢ်တဘျီဒီး အဝဲထံၣ်ဝဲလီၤဒီး ကွၢ်လီၤဝဲဒၣ်န့ၣ် ဒီးပှၤဖိသၣ်သၢဂၤဒီး ပှၤဘၣ်ပျံၤဖိမးတဘၢဘၢအံၤ ဘၣ်မနုၤလဲၣ်နီၤ. ဒီးဖဲလီၤဒုဒီး ကွၢ်လီၤလီၤဒီး ဆိကမိၣ်ဒီးကထံၣ်လိာ်သးယါနီၤ. တဘျီန့ၣ်ဒီး မ့မ့ၢ်လၢပှၢ်ကစၢ်ဖးဒိၣ်တဂၤန့ၣ်ဒု အဝဲကွၢ်လီၤဒၣ်မိၤဆိသၢဂၤန့ၣ်ဒု အဝဲဒု ကမၤဝဲမိၢ်မိၢ်နီၢ်နီၢ်ယလီၤနီၤ. ဒီးမ့မ့ၢ်မိၤဆိသၢဂၤန့ၣ်ဒု ခီဖျိလၢအဝဲတသ့ၣ်ညါဒၣ်ပှၢ်ကစၢ်လၢအဂုၤအဂၤအိၣ်ဒံးအဃိန့ၣ်ဒု အဝဲတသ့ၣ်ညါလီၤတံၢ်ယဘၣ်နီၤ. ဒီးဆိကမိၣ်ဝဲဒၣ်အိၣ်ဖဲတၢ်ဝံတၢ်နါတဒူၣ်န့ၣ်ယလီၤနီၤ. ဒီးဖဲလီၤဒုဒီး ဒီသကိးသၢဂၤန့ၣ်ဒု တဲလိာ်သးလံ တဲဝဲ အံၤဒီး ပမၤနၢၤတၢ်ဝံတၢ်နါတဒူၣ်န့ၣ်လံတဲ, ဒီးပကဟးဃုအီၣ်ဂ့ၤ တၢ်ဖိတၢ်လံၤတၢ်ဟိတၢ်ဃီအံၤလီၤတဲ, ဒီးပဃုခးအီၣ်မ့ၢ်န့ၢ်လီၤဒုဒီး ပကလိဃ့ဘၣ်လီၤဒုဒီး ပကက့ၤဝံအီၣ် ကၢဝဲဒူဖိသဝီဖိယါနီၤ. ဒီးဖဲလီၤဒုဒီး ဒီသကိးသၢတဲအသးလီၤဒုဒီး ဟးဃုအိၣ်ဝဲဒၣ်တၢ်လီၢ်လၢအပၢၤပၢၤတလီၢ်နၤ, လၢတၢ်လီၢ်လိၣ်န့ၣ်အပၢၤမးနၤ. ဒီးဖဲလီၤဒုဒီး အဝဲဒီသကိးသၢလၢတဲလိာ်သးလံနီၤ, တဲဒၣ်အံၤဒု ပကတ့ထီၣ်အိၣ်န့ၣ် ပလီၢ်ပကျဲဖဲတစဲးတမှံၤဧါ တဲဝဲ, ဘၣ်မနုၤအဃိလဲၣ်န့ၣ် တၢ်လီၢ်တလိၣ်ဒီးတၢ်လီၢ်မုာ်ယဲ တၢ်လီၢ်ပၢၤယဲတဲ, ပအိၣ်ဒီးကမုာ်ယဲလီၤတဲ, အဃိန့ၣ်ဒုဒီး တချုးလၢပက့ၤလၢပဒူပသဝီဒံးဘၣ်အဃိန့ၣ်ဒုဒီး ပကတ့ထီၣ်အိၣ်ဆိးညါပလီၢ်ပကျဲဖဲဒီး ပကဃုခးအီၣ်ညါတၢ်တသီခံသီဝံၤလီၤမး ပကက့ၤယါနီၤ. တဘျီဒုဒီး ဒီသကိးသၢဒုတဲအသးဘၣ်နၢ်ဘၣ်နၢ်လီၤဒု တ့ထီၣ်ဝဲဒၣ်အလီၢ်အကျဲလံနီၤ. တ့ထီၣ်ဝဲဒၣ်အလီၢ်အကျဲဝံၤတဘျီဒု ဖဲလီၤဒုဒီး ဒီသကိးသၢန့ၣ် ဟးဃုခးအီၣ်တၢ်လံနီၤ. ဃုခးအီၣ်တၢ်ဒီး ဃုခးအီၣ်တနံၤနံၤ အတၢ်မ့ၢ်န့ၢ်ဒီး ဟဲက့ၤလိဃ့ဘၣ်ဝဲနီၤ. ဃုခးအီၣ်ဝဲဒုကိးမုၢ်နံၤဒဲးလီၤနီၤ. ဃုခးအီၣ်ဝဲဝံၤ အတၢ်မ့ၢ်န့ၢ်ဒီး ဟဲက့ၤလိဃ့ဘၣ်ဝဲ ဒီးလိဃ့လိဃ့လီၤဒု ဖဲလီၤဒု အတၢ်န့ၣ်ဒု အကုဒုကပှဲၤလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်ကက့ၤဝံၤတဂၤတကုဖိတဂၤတကုဖိယါလီၤနီၤ. ဒီးဖဲလီၤဒုဒီး အဝဲတဲလိာ်သးဒီသကိးသၢန့ၣ် တဲဒၣ်အံၤဒု ပတၢ်ပကုဖိမ့ၢ်ပှဲၤဒုတဲ ပကက့ၤလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်တဲတၢ်ပိၢ်န့ၣ်အီၤဒု မိၤဆိဖါထးထံၣ်ဒီသကိးသၢန့ၣ်အီၤဒုဒီး အဝဲတ့ဝဲကုဘၣ်ယဲန့ၣ်အဃိန့ၣ်ဒုဒီး အဝဲလဲၤဝဲဒၣ်ပှၢ်တဘ့ၣ်န့ၣ်ဒုဒီး အဝဲကျီန့ၢ်ဝဲဝၣ်ဒီး အဝဲတ့န့ၢ်ဝဲဒၣ်ကုသ့ၣ်တဖၣ်နီၤ. ဒီးတ့န့ၢ်ဝဲဝံၤလီၤဒု ဖဲလီၤဒုဒီး အတၢ်န့ၣ်ဒု လိဃ့အတၢ်ဖံးတၢ်ညၣ်ဝံၤလီၤဒုဒီး လူလီၤပာ်ဝဲနီၤ. အကုအီၤတမ့ၢ်ကုဖးဒိၣ်ဖးထီယံၤဘၣ်နီၤ, တ့ဝဲကုဒီး ဆံးယံၤလီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢအတၢ်ကပှဲၤတဂီၤလီၤဒု အဝဲတဲအသးဒီသကိးသၢန့ၣ် တဲဒၣ်အံၤဒု ပလဲၤအီၤတၢ်တဘျီဒု ဘၣ်သ့ၣ်ဒု ပဟဲက့ၤမၤဒုကပှဲၤလီၤနီၤ. ဒီးပကုမ့ၢ်ပှဲၤလီၤဒုဒီး ပကက့ၤယံၤလီၤနီၤ. ဒီးဖဲလီၤဒုဒီး ဒီသကိးသၢန့ၣ်ဒု တဲဝဲန့ၣ်နီၤ, တဲဝဲ ဒီးပတၢ်မ့ၢ်ပှဲၤလီၤဒု ပကက့ၤလီၤနီၤ. ဒီးတၢ်တဂီၤဒု ဂ့ၤထၢၣ်ဖီအီၣ်မ့ၤဖီအီထံအီၣ်မ့ၤအီထံဝံၤလီၤဒု ပိာ်သးခံတၢ်ဘၣ်မနုၤအဃိလဲၣ် ပှၢ်တဘ့ၣ်န့ၣ်အီၤဒု ပှၤတလဲၤဃုခးအီၣ်တၢ်ဘၣ်ယၤန့ၣ်ဒု တၢ်ဖိတၢ်လံၤဒု အိၣ်ဝဲဒီဒူၣ်နီၤ, တၢ်ဟိတၢ်ဃီထီၣ်မံၤဖးတံၢ်သ့ၣ်မနုၤအိၣ်ဝဲဒီဒူၣ်န့ၣ်နီၤ. ဒီးဖဲလီၤဒုဒီး တၢ်န့ၣ်ဒု အီၣ်မ့ၤအီထံဝံၤဒီး အဝဲဒီသကိးသၢပိာ်သးခံဆၢကတီၢ်န့ၣ်သုနီၤ. မ့မ့ၢ်လၢပှၢ်ကစၢ်ဖးဒိၣ်တဂၤန့ၣ်ဒု ကွၢ်လီၤယၤန့ၣ် တၢ်သၢဂၤန့ၣ်ဒုလဲၤလံမုၢ်နီၤ. အဃိန့ၣ်ဒုဒီး ကလဲၤမၤလီၤပှီၢ်က့ၤဝဲဒၣ်ပှၤလီၢ်ပှၤကျဲတကးဘၣ်န့ၣ်ဒု ကလဲၤအီၣ်က့ၤဝဲဒၣ်ပှၤညၣ်သၢတၢန့ၣ်ခဲလၢာ်လီၤနီၤ. ဒီးဖဲလီၤဒုဒီး ကိးဖှိၣ်က့ၤဝဲဒၣ်အဖိလံၤသ့ၣ်တဖၣ်ယံလီၤနီၤ. ကိးဖှိၣ်ဝဲဒၣ်ဖိလံၤဝံၤလီၤဒု ဖိလံၤဟဲတုၤလၢအအိၣ်လီၤဒု ဖဲလီၤဒု အဝဲတဲဒၣ်ဖိလံၤန့ၣ် တဲဒၣ်ဖိလံၤသ့ၣ်တဲဝဲ အံၤလဲၤမၤလီၤပှီၢ်က့ၤပှၤလီၢ်ပှၤကျဲတခါန့ၣ်တဲဝဲ တကးဘၣ်ပှၤညၣ်သၢတၢန့ၣ် အီၣ်က့ၤခဲလၢာ်န့ၣ်. ဒီးဖဲလီၤဒုဒီး မ့မ့ၢ်အဖိလံၤကျါန့ၣ်ဟီဒု လဲၤမၤပှီၢ်လဲၤယီၢ်လီၤပှီၢ်က့ၤဝဲဒၣ်ပှၤ လၢပှၤတ့ထီၣ်ဝဲတၢ်လီၢ်တၢ်ကျဲသုနီၤ. တကးဒံးဘၣ်န့ၣ် ပှၤညၣ်သၢတၢန့ၣ်သုအီၣ်ဝဲညါလၢာ်ကၠီနီၤ. ဒီးဖဲလီၤဒုဒီး မ့မ့ၢ်ပှၤကပၢၤနီၣ်ဒိန့ၣ်ဒု ပှၢ်မၤဘံၣ်တိာ်ဘံၣ်တာ်ဝဲ ပှၤကူပှၤကၤန့ၣ် ဖီၣ်ယံာ်ဖီၣ်ယာ်ဖီၣ်က့ၤဖီၣ်ကီဝဲလၢာ်ကၠီနီၤ. ဒီးဖဲလီၤဒုဒီး မ့မ့ၢ်လၢပှၤဒီသကိးသၢဂၤန့ၣ်ဒု လဲၤဝဲဒၣ်လၢပှၢ်လဲၤဃုခးဝဲဒၣ်ဆၢကတီၢ်န့ၣ်သုနီၤ. လဲၤခးဝဲဝံၤလီၤဒု အဝဲဟဲက့ၤဝဲလၢကျဲဆၢကတီၢ်န့ၣ် ဟဲက့ၤလီၤဒု ဒ်သိးတၢ်မၤကမၣ်မဲာ်န့ၣ်နၤဧၢ, ဒ်သိးတၢ်မၤကမၣ်မဲာ်လီၤဒု အဝဲဟဲက့ၤဝဲတဘၣ်လၢအလီၢ်ထီၣ်ထီၣ်ဘၣ်. ဒီးဖဲလီၤဒုဒီး အတၢ်န့ၣ်ဒု ဟဲက့ၤတဘၣ်လၢအလီၢ်ဘၣ်လီၤဒု အဝဲဟဲက့ၤဟဲက့ၤလီၤဒု ဒီးဆိကမိၣ်ဝဲဒၣ် ဒီးပလီၢ်ပကျဲတခါဒီးအိၣ်ဂ့ၤဖဲလဲၣ်နီၤ. ဒီးဟးဃုအီၤဒီးဟးဃုတဘၣ်လီၤဘၣ်နၤဧၢ တဘျီန့ၣ်ဒု. ဒီးဖဲလီၤဒုဒီး အဝဲသူၣ်ပှံၢ်ဒီးသးပှံၢ်လီၤလီၤ မ့မ့ၢ်မိၤဆိဖါထးထံန့ၣ်. ဒီးဖဲလီၤဒု မိၤဆိဖါထးထံန့ၣ် ဟံးထီၣ်ဝဲဒၣ်အကျိန့ၣ် ခးဝဲဒၣ်န့ၣ်လီၤ. ခးဝဲဒၣ်လီၤဒု ဖဲလီၤဒုဒီး အဝဲကိးထီၣ်ဝဲဒၣ်ပှၢ်ကစၢ်န့ၣ် တဲဒၣ်ပှၢ်ကစၢ်ဧၢ တဲဝဲ ဒီးမ့ၢ်သုဒူသုကိးသုမၢသုဟ့တဘၢဘၢညါတဲ သုဘၣ်မၤကမၣ်မၤသးမဲာ်သး က့ၤလၢသးလီၢ်သးကျဲမးတဘၣ်လီၤဘၣ်နၤ. ဒီးဖဲလီၤဒု အသကိးခံဂၤန့ၣ်ညါကဲဒီးခးထီၣ်ဝဲဒၣ် လၢတၢ်ကပၤန့ၣ် တဂၤတထံၣ်တဂၤတထံၣ်လီၤဒု ဖဲလီၤဒုဒီးပှၢ် တကၠိလီၤဒု ဖဲလီၤဒုဒီး အတၢ်န့ၣ်ဒု မ့မ့ၢ်လၢပှၢ်ကစၢ်န့ၣ် ဟဲလီၤဝဲဒၣ်လံနီၤ လၢဒ်အဖိအဖိလံၤသ့ၣ်တဖၣ်န့ၣ် လၢဟဲလီၤဘၣ်န့ၣ် ဖဲလီၤဒုဒီး အတၢ်န့ၣ်ဒု တဲဝဲဒၣ်န့ၣ်နီၤ တဲဒၣ်အၢ တဲဝဲ သုသၢဂၤသုပံၢ်ငွံငွံတဲ သုမၢသံမးတဘၢဘၢညါနီၤ. ဒီးဖဲလီၤဒုဒီး မ့မ့ၢ်မိၤဆိဖါထးထံတခီဒီး တၢ်တဲအီၤယလီၤနၤ အတၢ်တဲအီၤပှၢ်ကစၢ် နဖးက့ၣ်နဖးအၢနဖးသီညါမၢနီၤ. ဒီးဖဲလီၤဒုဒီး အဝဲတဲဝဲန့ၣ်လီၤ. တဲဝဲ တၢ်ဝဲဒၣ်အံၤပှၢ်တဘ့ၣ်အခိၣ်န့ၣ်သးလီၤမးနီၤ, တၢ်မ့ၢ်ပှၤလၢအသီလီၤ တကးဒံးဘၣ်န့ၣ် သုဟဲတၢ်လီၢ်ဝဲဒီး သုကက့ၤဂီၢ် သုတလိၣ်ဆိကမိၣ်လီၤဘၣ်နီၤ. ဒီးဖဲလီၤဒု မ့မ့ၢ်မိဆိဖါထးထံတခီဒီး အဝဲတဲဝဲယဲလီၤနီၤ, တဲအါ တဲဝဲ ပတက့ၤဘၣ်ဒီး နခိးခိးကွၢ်သၢ တဲဝဲ. တဘျီန့ၣ်ဒုဒီး ဖဲလီၤဒုဒီး မ့မ့ၢ်ပှၢ်ကစၢ်တခီဒီး အဝဲတဲဒီးဝဲလံနီၤ, တဲဒၣ် အံၤဒုတဲ သုဒူသုကိးတဘၢဘၢညါ, သုစိာ်သုကမီၤအိၣ်ဒ်လဲၣ်တဲ သုကပျးလီၤနဲၣ်သုထံနီၤ. ဒီးဖဲမိဆိဖါထးထံန့ၣ်ဒု အတၢ်တဲအီၤယဲလီၤ, တၢ်ဝဲဒၣ်သးစိသးကမီၤတအိၣ်နီတမံၤမံၤဘၣ်တဲ, သနာ်က့န့ၣ်ဒု တၢ်လီၢ်သးကျဲအိၣ်ဖဲလဲၣ်တဲ, နက့ၤဒုးနဲၣ်က့ၤသးတဲဝဲ, နတဒုးနဲၣ်ဘၣ်ဒုတဲ နၤသးဒုထံၣ်လီၤသးတၢ်ဟီနီၤ. ဒီးဖဲလီၤဒုဒီး မ့မ့ၢ်လၢပှၢ်ကစၢ်သနာ်က့ဒီး အဝဲတဲဝဲန့ၣ် အါတဲ, မ့ၢ်ဘၣ်ထံၣ်ဒီးထံၣ်ယၤနီၤ. တဘျီန့ၣ်ဒု ဖဲလီၤဒုဒီး အဝဲမၢဝဲဒၣ်အခ့အပှၤသ့ၣ်တဖၣ်န့ၣ်ဒု လဲၤလီၤတငီၢ်ဝဲဒၣ် မိဆိခံဂၤန့ၣ်နီၤ. ဒုးလဲၤလီၤတငီၢ်လီၤဒု မ့မ့ၢ်ဖါထးထံဒု ကတငီၢ်ဝဲလၢအကစၢ်န့ၣ်သုနီၤ. ဒီးဖဲလီၤဒုဒီး လၢအခ့အပှၤသ့ၣ်တဖၣ်န့ၣ် လဲၤလီၤတငီၢ်မိဆိခံဂၤလီၤဒု မိဆိခံဂၤလၢပှၤလဲၤတငီၢ်ခးအံၤလီၤနီၤ, လၢပှၤလဲၤတငီၢ်ဒီးခးအံၤလီၤနီၤ. ဝဲတၢ်န့ၣ်ဒု ခးခးလီၤဒု အတၢ်န့ၣ် သံဘိကလၢာ်နီၤ. ဖဲန့ၣ်ဆၢကတီၢ်တသံအီၤဒီးတလၢာ်ယဘၣ်နီၤ. မ့မ့ၢ်လၢမိဆိဖါထးထံဒီးပှၢ်ကစၢ်ဖးဒိၣ်န့ၣ်ဒု ပှၤကျီယလီၤနီၤ. ကျီဝဲဒၣ်ပှၢ်ကစၢ်န့ၣ်, ပှၤကျီဝဲဒၣ်ပှၢ်ကစၢ် ပှၢ်ကစၢ်တငီၢ်, လၢကျီပှၢ်ကစၢ် ပှၢ်ကစၢ်တငီၢ်, ဒီးဖဲလီၤဒုဒီး အတၢ်န့ၣ်ဒု နၤတငီၢ်ယၤတငီၢ်လီၤဒု ဖဲလီၤဒုဒီး မ့မ့ၢ်လၢသကိးခံဂၤန့ၣ်ဒု ပှၤ ပှၢ်ကစၢ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒု တၢ်ဖီၣ်ချုးတဂၤဧၢနီၤ. တုၤမ့ၢ်တၢ်ဖီၣ်ချုးတဂၤန့ၣ်ဒု အ့ၣ်မးဝဲဒၣ်ပှၤကိာ်ဘိန့ၣ် သီၣ်မ့ၢ်အစုစုန့ၣ်နီၤ. သနာ်က့ဒု အ့ၣ်ဝဲတန့ၢ်ဘၣ်. ဒီးအ့ၣ်ဝဲသနာ်က့ဒီး အမဲာ်သီၣ်မ့ၢ်အကြံကြံသနာ်က့ဒု ပှၤ ဖဲလီၤဒုဒီး အတၢ်န့ၣ်ဒု ကွၢ်လီၤဝဲဒီး အတၢ်မၤတနုာ်နီတဆိဘၣ်နီၤ. ဒီးဖဲလီၤဒု မ့မ့ၢ်မိဆိဖါထးထံတခီဒီး အထံၣ်ဝဲဒၣ်လၢပှၤအ့ၣ်အဒိၣ်ဖုဘၣ်န့ၣ် အဝဲကရီလဲၤဃီၤတငီၢ်ဝဲပှၤယလီၤနီၤ. လၢလဲၤဃီၤတငီၢ်လီၤ လၢဟံးထီၣ်ဝဲအကျိဒီး ကခးဝဲဒီး မ့မ့ၢ်လၢ ပှၢ်ကစၢ်ဖးဒိၣ်န့ၣ် ဟဲတငီၢ်ဖျိးဝဲဒၣ် မိဆိဖါထးထံလီၤနၤဧၢ. လၢဟဲတငီၢ်ဖျိးလီၤ မိဆိဖါထးထံလီၤဃံၤပၢၢ်ဖျိးဝဲဖးယံၤညါနီၤ. ဒီးဖဲလီၤမိဆိဖါထးထံန့ၣ်ဂဲၤထၢၣ်လီၤဒီး အဝဲခးဝဲဒၣ်ပှၤလၢအဖီၣ်န့ၢ်ဝဲဒၣ်အသကိးတဂၤန့ၣ်သုနီၤ. လီၤဒီးခးဝဲလီၤဒီး ဖဲလီၤဒီး အသကိးန့ၣ်ဟဲက့ၤအီၤနၤဧၢ. အသကိးဟဲက့ၤအီၤလီၤ အဝဲသံကွၢ် တဲဒၣ်ဒိၣ်ဖုတဲဝဲ မ့ၢ်အဘၣ်နၤဖးဆါညါနီၤ. ပှၢ်ဖဲလီၤဒုဒီး တၢ်ပှၤဖီၣ်ကြံၣ်အီၤခံဂၤသၢဂၤလီၤဒီး ဖဲလီၤဒုဒီး ပှၤအ့ၣ်အီၤဒီးအ့ၣ်အီၤတနုာ်ဘၣ်. တဘျီဒုဒီး အဝဲတဲဝဲန့ၣ် တဲဒၣ်ပှၢ်ဒိၣ်ဖုတၢ်လီၤဘှံးလီၤတီၤမးနီၤ. တဘျီဒုဒီး ဖဲလီၤဒု အဝဲဖဲ အဝဲတဲအလီၤဒိၣ်ဖုပာ်ဃီၤဒိၣ်ဖုဆၢကတီၢ်ဒီး ကွၢ်ဒီးအဝဲဒၣ်လၢအဝဲတဂၤဒီး ပှၤဖီၣ်န့ၢ်ပှၤအ့ၣ်ကြံၣ်ဒီးလံနီၤ. တဘျီဒုဒီး အဝဲခးဒီးယလီၤနၤဧၢ. ဒီးဖဲန့ၣ် အဝဲခးလီၤဒီး ဖဲလီၤဒုဒီး မ့မ့ၢ်လၢပှၢ်ကစၢ်ဖိလံၤလီၤဒီး အတၢ်လီၤဃံၤသံတဘျီဒီး ပှၢ်ကစၢ်န့ၣ်သးပှံၢ်ထီၣ်လံနၤဧၢ. တဘျီဒီး ဖဲလီၤဒုဒီး အဝဲလဲၤဃီၤအိၣ်ကၠိဝဲဒၣ် အဒိၣ်ဖုန့ၣ် လဲၤဃီၤလီၤဒီး ဖဲလီၤဒုဒီး အဝဲမၤစၢၤဝဲန့ၣ်သုနီၤ. မ့မ့ၢ်ပှၢ်ကစၢ်ဒီးကွၢ်ဒီး တၢ်ဖိသၣ်တဂၤဒီး အတၢ်ပံတၢ်ကျၢၤဒီးကအိၣ်ဖးအါညါ ဘၣ်မနုၤအဃိလဲၣ်န့ၣ် ခါခါယဖိယလံၤကျါမၤတနၢၤဒီး ယကမၤလၢယကစၢ်ထဲနီၤ. ဒီးဖဲလီၤဒုဒီး လၢအဝဲကဟဲဃီၤဝဲဒၣ်လၢမိဆိဖါထးထံအိၣ်ဘၣ် ဖဲလီၤဒုဒီး အတၢ်န့ၣ်ဒု တချုးလၢတုၤမိဆိဖါထးထံအိၣ် မိဆိဖါထးထံဒိၣ်ဖုခံဂၤန့ၣ်ဒု ဆၢထၢၣ်လဲၤတငီၢ်ဝဲဒၣ် ပှၢ်ကစၢ်တဂၤန့ၣ်သုနီၤ. လၢလဲၤတငီၢ်ယၤန့ၣ် ပှၢ်ကစၢ်လီၤဃံၤဘၢၣ်ယၤဒီး လၢလီၤဃံၤဘၢၣ်လီၤဒီး အဝဲကဆၢတငီၢ်ဝဲဒၣ်ပှၤမိဆိခံဂၤန့ၣ်သုနီၤ. လၢကဆၢတငီၢ်လီၤဒီး ဖဲလီၤဒုဒီး မိဆိဖါထးထံဟံးထီၣ်ဝဲကျိန့ၣ် ဟံးထီၣ်ကျိလီၤဒီး ဖဲလီၤဒုဒီး အတၢ်န့ၣ်ခးလီၤဝဲတီတီဝဲဒၣ် ပှၢ်ကစၢ်တဂၤန့ၣ်န့ၣ် အခိၣ်သၣ်ဃံန့ၣ်သုနီၤ. ဒီးဖဲလီၤဒုဒီး လၢခးဝဲဝံၤဒီး အတၢ်န့ၣ်ဒု တၢ်ပှၢ်ကစၢ်ညါကဲတၢ်ပံတၢ်ကျၢၤအိၣ်ယဲၢ်နီၤ. တဘျီဒုဒီး ဖဲလီၤဒု အတၢ်န့ၣ် ခးသနာ်က့ဒီး အတၢ်တသံဘၣ်နၤဧၢ. သနာ်က့ဒီး ဘၣ်တူၢ်ဝဲတစဲးဖိယလီၤနၤ. ဒီးဖဲလီၤဒုဒီး ခးဝဲတၢ်တသံလီၤဒု ဘၣ်တူၢ်လီၤဒု ဖဲလီၤဒု ပှၢ်ကစၢ်န့ၣ်ပျံၤအီၤယလံနီၤ. ပှၢ်ကစၢ်န့ၣ်ပျံၤလီၤဒု ဖဲလီၤဒုဒီး အဝဲကိးက့ၤဝဲဒၣ် အဒိၣ်ဖုယၤန့ၣ် တဲအဒိၣ်ဖုတဲ မၤဘူးလီၤတဂ့ၤတဲ ပှၢ်ကစၢ်တဂၤဒုတဲ ပကမၤတုၤလၢအသံလီၤတဲဝဲ. ဒီးဖဲန့ၣ်ဒုးဒီးပှၢ်ကစၢ်ဒီးနၢ်ဟူဒ်န့ၣ်အဃိဒီး ပှၢ်ကစၢ်ညါကဲသးဆံးလီၤရီၤလီၤနၤ, တၢ်တၢ်ဘၣ်ယၤခိၣ်တထံၣ်ဒံးအဃိန့ၣ်ဒုး, ဒီးဖဲန့ၣ်ဒုးဒီးပှၢ်ကစၢ်န့ၣ် အဝဲသံကွၢ်န့ၣ်နီၤ, တဲဒၣ်အံၤဒုး ဒီးသုလိၣ်ဘၣ်သးမနုၤလဲၣ်နီၤ, ဒီးတၢ်လၢသုလိၣ်ဘၣ်သးန့ၣ်ဒုး တဲသးနီၤ, ဒီးဖဲလီၤဒုးဒီးအဝဲဒုး တဲဝဲဒၣ်န့ၣ်နီၤ, ဒီးတဲဒၣ်အံၤဒုး ပှၢ်ကစၢ်ဧၢ တဲဝဲ, ပလီၢ်ပကျဲဖဲလဲၣ်တဲ, နက့ၤနဲၣ်ပၠးက့ၤပှၤ တကးဒံးဘၣ်န့ၣ်ဒုး နကဘၣ်ဟ့ၣ်ဒုးပှၤတၢ်အၢၣ်လီၤသ့ၣ်တဖၣ်နီၤ, ဒီးဖဲလီၤဒုးဒီး ပှၢ်ကစၢ်တခီဒီးအဝဲတဲဝဲန့ၣ်, တဲဝဲ, သးဘၣ်ဟ့ၣ်ဒုးသုတၢ်အၢၣ်လီၤဒ်လဲၣ်န့ၣ်ဒုး တဲသးသုနီၤ, သုမ့ၢ်တဲသးမးသးကသ့ၣ်ညါယၤနီၤ, တဘျီဒုးဒီးဖဲလီၤဒုးဒီး မိၤဆိဖါထးထံန့ၣ်ဒုး အဝဲတဲဝဲဒၣ်ပှၢ်ကစၢ်န့ၣ် တဲဒၣ်ခဲအံၤလၢဆၢကတီၢ်ဒုးတဲ က့ၤနဲၣ်သးလၢ သးလီၢ်သးကျဲ သးဟဲအိၣ်လီၢ် သးဟဲအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်သုနီၤ, ဒီးအိၣ်ဖဲလဲၣ်ဒုးသးက့ၤတဘၣ်လီၤဘၣ်နီၤ, ဘၣ်မနုၤအဃိလဲၣ်န့ၣ် ခီဖျိသုမၤကမၣ်သးမဲာ်အဃိန့ၣ်ဒုး သးက့ၤတဘၣ်ဘၣ်, ဒီးနက့ၤနဲၣ်ပၠးနဲၣ်သးနီၤ, တဘျီဒုးဒီးပှၢ်ကစၢ်န့ၣ်က့ၤနဲၣ်ပၠးန့ၢ်အီၤလီၤ. ပှၢ်ကစၢ်က့ၤနဲၣ်ပၠးန့ၢ်လီၤဒုး ဘၣ်ဃး အဝဲက့ၤကွၢ်အလီၢ်အကျဲလီၤဒီး ပှၤမၤဟးဂံၢ်ဟးဂီၤအတၢ်ညၣ်သၢတၢဒီး ပှၤအီၣ်ဂံၢ်လၢာ်ကၠီနီၤ, ဒီးအဝဲပှံၢ်ထီၣ်ပှၢ်ကစၢ်လီၤ ကခးသံပှၢ်ကစၢ်နီၤ, သနာ်က့ပှၢ်ကစၢ်တဲအီၤလၢအ ဒီးခးသံသးတဂ့ၤနီၤ, ဘၣ်မနုၤအဃိလဲၣ်န့ၣ် တၢ်ဖံးတၢ်ညၣ်သ့ၣ်တဖၣ်န့ၣ်ဒုး သုမ့ၢ်လိၣ်ဘၣ်အီၣ်ဒံးဒုးဒီး သုလဲၤဃုခးအီၣ်ဂ့ၤလၢခံသ့လီၤ, ဒီးသးဟ့ၣ်ဒုးသုအခွဲးလံနီၤ, ဒီးဖဲလီၤဒုးဒီး မ့မ့ၢ်မိၤဆိဖါထးထံတခီဒီး အတၢ်ဃ့အီၤတၢ်အၢၣ်လီၤယလီၤနၤဧၢ, တၢ်တဲအီၤအံၤဒုးပှၢ်ကစၢ်ဧၢ, ဒီးသးဒုးကဃ့နၤတၢ်တမံၤနီၤ, နကဘၣ်အၢၣ်လီၤသးလီၤ, ဒီးနမ့ၢ်တအၢၣ်လီၤသးဘၣ်ဒုး နၤသးဒုးကထံၣ်ဒီးသးဒုးနၤ, ဒီးဖဲလီၤဒုးဒီးပှၢ်ကစၢ်သနာ်က့အတၢ်တဲအီၤယလီၤ, နကဃ့သးမနုၤလဲၣ်နီၤ, ဒီးဖဲလီၤဒုးအဝဲတဲဝဲယလီၤ, တဲဒၣ်အံၤဒုး နပှၢ်တဘ့ၣ်ဒုး မ့ၢ်ပှၢ်လၢအဒိအကိးလီၤတဲဝဲ, သနာ်က့ဒီးပှၤကဟဲဃုအီၣ်တၢ်ဖိတၢ်လံၤဒီး ပှၤဟဲဃုအီၣ်တဘူၣ်ဘၣ်တဲ, ဘၣ်မနုၤအဃိလဲၣ်န့ၣ် ပှၤမ့ၢ်ဟဲန့ၣ် ပှၤတက့ၤဘၣ်လီၤဘၣ်, ခီဖျိလၢနခ့နပှၤနပျဲၢ်နဘီၣ် နတၢ်ဝံတၢ်နါသ့ၣ်တဖၣ်န့ၣ် အီၣ်ဂ့ၤပှၤလၢပှၢ်တဘ့ၣ်အပူၤလၢာ်အဃိန့ၣ်ဒုး ပှၤဟဲမ့ၢ်တုၤပှၢ်တဘ့ၣ်န့ၣ် ပှၤက့ၤတုၤလီၤလၢပှၤဟံၣ်ပှၤဃီနီတဂၤဂၤဘၣ်. အဃိန့ၣ်ဒုး တဘျီညါန့ၣ် တလိၣ်မၤလီၤဒ်န့ၣ်လီၤဘၣ်နီၤ. ဒီးပှၤအါဒံအါဂၤဒုးကလုၢ်လီၤအီၣ်သးသမူအါဂၤအါမံၤလီၤ. အဃိန့ၣ်ဒုးဒီး ပှၤမ့ၢ်ဟဲခးဝဲဒၣ်နတၢ်ဖိတၢ်လံၤန့ၣ် နကဘၣ်ဟ့ၣ်အီၤခွဲးကိးဂၤဒဲးလီၤနီၤ. ဒီးဖဲလီၤဒုးဒီး မ့မ့ၢ်ပှၢ်ကစၢ်တခီဝဲဆိကမိၣ် တၢ်အံၤဒုးဒီး ယမ့ၢ်အၢၣ်လီၤနၤတၢ်တထံၣ်ဒီး ပှၤဟဲခးယဖိယလံၤ ယတၢ်ဖိတၢ်လံၤဒုးလၢာ်ညီသုနီၤ. ဒီးဖဲလီၤဒုးဒီး ယတၢ်ဖိတၢ်လံၤသ့ၣ်တဖၣ်ဒုးမ့ၢ်လၢာ်ဒီး အဝဲဒုးတပ့ၢ်ဘၣ်နီၤ. အဃိန့ၣ်ဒုးဒီး အဝဲတဲဒီးဝဲဒၣ်မိၤဆိဖါထးထံန့ၣ် တဲဒၣ်အံၤဒုး မ့ၢ်ယဲန့ၣ်ဒုး သးကတဲနၤနီၤ, သနာ်က့ဒုး သးအၢၣ်လီၤနၤတမ့ၢ်လၢဟဲဃုခးအီၣ်ဒုးန့ၣ်နီၤ, သနာ်က့ဟဲဃုခးအီၣ်န့ၣ် သနာ်က့န့ၣ်ဒုး တလိၣ်ခးအီၣ်လၢအါအါဂီၢ်ဂီၢ်ဘၣ်တဲ. ဘၣ်မနုၤအဃိလဲၣ် သးဘၣ်ယိၣ်လၢပှၤမ့ၢ်ခးအီၣ်လၢအါအါဂီၢ်ဂီၢ်အဃိန့ၣ်ဒုးဒီး သးတၢ်ဖိတၢ်လံၤအီၤဒီးကလီၤတိာ်ယဲနီၤ. အဃိန့ၣ်ဒုး ဟဲခးအီၣ်ဒုးဟဲခးအီၣ်န့ၣ်လီၤတဲဝဲ. ဒီးသးတမၤတံာ်တာ်ကျဲနီတဂၤဂၤဘၣ်. သနာ်က့ဒုး ဖဲအဝဲမ့ၢ်ဟဲခးဝဲဆၢကတီၢ်န့ၣ်ဒုးဒီး ကဘၣ်ခးဝဲတဒုလီၤနီၤ, မ့မ့ၢ်အဖးဒိၣ်န့ၣ်ဒုး တဘၣ်ခးဝဲအါဒုဘၣ်. သနာ်က့မ့ၢ်ခးဝဲတဒုဖိဒုး တၢ်တတဲအီၤဘၣ်နီၤ. သနာ်က့န့ၣ်ဒုးဒီး တနံၤန့ၣ်ဒုး ကဘၣ်ဟဲတဘျီလီၤမးနီၤ, ဟဲခံဘျီသၢဘျီ ဟဲခံဒူၣ်သၢဒူၣ်ဒုး သးတအဲၣ်ယံၤဘၣ်နီၤ. ဒီးဘၣ်မနုၤအဃိလဲၣ်န့ၣ် ဒီးမ့ၢ်ဟဲဒ်န့ၣ်အဃိန့ၣ်ဒုးဒီး သးတၢ်ဖိတၢ်လံၤဒုး ကလီၤတိာ်န့ၢ်သးအဃိန့ၣ်ဒုးဒီး တနံၤန့ၣ်ဒုးဒီး ကဘၣ်ဟဲဝဲတဒူၣ်လီၤနီၤ. ဟဲတဒူၣ်န့ၣ်ဒုးဒီး ကဘၣ်ခးအီၣ်သးတၢ်လၢအဒိၣ်ဒိၣ်န့ၣ်တဒုယဲလီၤ. ဒီးဖဲလီၤဒုးဒီး အတၢ်တဲဝဲအီၤယဲလီၤ မိၤဆိဖါထးထံန့ၣ် အတၢ်တဲအီၤမ့ၢ်ယဲန့ၣ်ဒုးဂ့ၤလံနီၤ. ဘၣ်မနုၤအဃိလဲၣ်န့ၣ် သးသနာ်က့သးက့ၤတဲ ဒူသဝီဖဲအဘူးအယံၤသ့ၣ်တဖၣ်ဒုးဒီး မ့ၢ်ဟဲဒုးဟဲအီၣ်လၢ အကြၢးဘၣ်မးနီၤ. တကးဒံးဘၣ်န့ၣ်ဒုး ကဟဲအီၣ်လၢကအိၣ်ဒီးတၢ်သ့ၣ်ညါနၢ်ပၢၢ်ယံၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢပှၢ်ကစၢ်တခီဒီး အတၢ်တဲအီၤယဲလီၤနီၤ. အတၢ်တဲအီၤမ့ၢ်ယဲန့ၣ်ဒုးဂ့ၤလံနီၤ. သနာ်က့န့ၣ်ဒုး ပှၤမ့ၢ်ဟဲ တဂၤအံၤတဂၤအံၤဒုးန့ၣ် သးတမၤစိးမၤစဲးအီၤတၢ်နီတမံၤမံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် လၢညါလၢညါန့ၣ် ခီဖျိလၢပှၤမ့ၢ်ဟဲတုၤဖဲပှၢ်တဘ့ၣ်အပူၤန့ၣ် တၢ်ဝံတၢ်နါသ့ၣ်တဖၣ်သးပျၢ်န့ၣ် တၢ်အီၣ်ဝဲလၢာ်ကၠီနီၤ. သနာ်က့တဘျီညါဒုး သးပျံၤဘၣ်နၤလံနီၤ. ဒီးပှၤမ့ၢ်ဟဲဝဲဒၣ်လၢခံလၢလာ်တဂၤအံၤတဂၤအံၤန့ၣ်ဒုးဒီး ဒီးဟဲခးအီၣ်န့ၣ်လီၤ. တလိၣ်ခးအီၣ်အါအါဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢမိၤဆိဖါထးထံန့ၣ်ဒုး အတၢ်တဲဝဲယဲလီၤနီၤ. အတၢ်တဲအီၤမ့ၢ်ယဲန့ၣ်ဒုးဂ့ၤလံတဲဝဲ. သနာ်က့န့ၣ်ဒုး အတၢ်တဲအီၤ ဒ်နအၢၣ်လီၤအသိးန့ၣ်ဒုးဒီး နကဘၣ်မၤပိာ်ထွဲနီၤ. နမ့ၢ်တမၤပိာ်ထွဲဘၣ်ဒီး လၢခံဒုးနၤယၤဒုး ကဘၣ်တိၢ်လိာ်သးတဘျီဒံးနၤဧၢ. ဒီးဖဲလီၤဒုဒီး မ့မ့ၢ်လၢပှၢ်ကစၢ်တခီဝဲတဲဝဲလီၤ. တဲဝဲ ဒ်သးအၢၣ်လီၤနၤအသိးဒုဒီး သးမၤလၢပှဲၤလီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်ပှၢ်ကစၢ်န့ၣ်, တဲဒၣ်ပှၢ်ကစၢ်ဧၢ, မ့ၢ်ယၤအံၤဒု ပချုးက့ၤလၢပသဝီဘၣ်ဒီး ပဃုခးအီၣ်နီၣ်တဂၤတဒုယါနီၤ. ဘၣ်မနုၤအဃိလဲၣ် ပလိၣ်ဃ့ဘၣ်အီၣ်တၢ်ဖံးတၢ်ညၣ်လၢသုအီၣ်လၢာ်ကၠီလံအဃိန့ၣ်ဒု, ခဲခါဒုဒီး ပက့ၤခးလိၣ်ဃ့ဒီးလၢသီတဘျီယါနီၤ. ဒီးဖဲလီၤပှၢ်ကစၢ်န့ၣ် အၢၣ်လီၤက့ၤလီၤနီၤ. ပှၢ်ကစၢ်အၢၣ်လီၤဒု ဖဲလီၤဒု ပှၢ်ကစၢ်န့ၣ်ဒုဒီး အဝဲဒု က့ၤဒီးလီၤမၢ်ညီက့ၤလီၤ. ဒီးဖဲလီၤဒုဒီး မ့မ့ၢ်လၢ ပိာ်ဆိသၢဂၤန့ၣ်ဒု တုၤမ့ၢ်လၢပှၤက့ၤလီၤမၢ်လီၤဒု, အဝဲဒု တ့ထီၣ်ကဒါက့ၤအလီၢ်အကျဲလံနီၤ. တ့ထီၣ်ကဒါအလီၢ်အကျဲလီၤဒု ဖဲလီၤဒု ပှၢ်ကပၢၤနီၣ်ဒိသ့ၣ်ဘံၣ်တိၢ်ဘံၣ်သးဘၣ်ဖီဂ့ၤနါစိၤလီၤတဘျီန့ၣ်ဒု, ဒီးဖဲလီၤဒုဒီး အတၢ်န့ၣ်ဒု ဃုခးဂ့ၤဝဲတၢ်ဖိတၢ်လံၤန့ၣ်နၤဧၢ, တဘျီဒု ဃုခးဂ့ၤဝဲလၢအဖးဒိၣ်ဖးဒိၣ်လီၤနီၤ. ဒီးဖဲလီၤဒုဒီး ဃုခးဝဲလၢအဒိၣ်န့ၣ် ကန့ၢ်ဝဲဖဲတဒုခံဒုလီၤဒု ဖဲလီၤဒုဒီး ဟဲက့ၤလိၣ်ဃ့လီၤဒု ဒီသကိးသၢဂၤန့ၣ်ဒု က့ၤဝံထီၣ်က့ၤဝဲဂၤစံးဂၤစံးလီၤဒုဒီး အဝဲက့ၤဝဲဒၣ်န့ၣ်နီၤ. က့ၤလီၤဒု ဖဲလီၤဒုဒီး မ့မ့ၢ်လၢပှၢ်ကစၢ်လၢအခိၣ်ဒိၣ် လၢအတသံဘၣ်တဂၤသုနီၤ, ပှၤခးတသံဘၣ်တဂၤန့ၣ်ဒု တၢ်အဝဲသ့ၣ်ညါလီၤသးဒီးပှၢ်ကစၢ်လၢ ဖုဖးထီပှၢ်တပှၢ်န့ၣ်ယဲနီၤ. တဘျီန့ၣ်ဒုဒီး အဝဲလဲၤဟးအိၣ်သကိးဝဲဒၣ်ဖုဖးထီပှၢ်တဘ့ၣ်န့ၣ်သုနီၤ. လဲၤလီၤဒုဒီး အဝဲလဲၤတဲဒၣ်ဖုဖးထီန့ၣ်, တဲဒၣ်အါတဲ, ဝ့ၢ်ခွါဧၢတဲဝဲ, ဒီးဝဲဖိသၣ်သၢဂၤဒီးတဲ သးမၤအီၤတနၢၤလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဖုဖးထီပှၢ်တပှၢ်န့ၣ် အတၢ်မိၤဆိဖးထးထံန့ၣ်လဲၤမၤနၢၤအီၤဝံၤလံဒီး, ဒီးဖဲလီၤဒုဒီး ဖုဖးထီတခီအတၢ်သံကွၢ်ယလီၤ. ဒီးဝဲဖိသၣ်သၢဂၤဒီးဖဲလဲၣ်နီၤ. ဒီးဖဲလီၤဒုဒီး အဝဲတဲဝဲန့ၣ်, တဲဒၣ်အါတဲ, ဖိသၣ်သၢဂၤဒုတဲ အတၢ်ဟဲလၢသးပှၢ်န့ၣ်ဒုတဲ, အတၢ်ဟဲမၤနၢၤက့ၤသးတကးဘၣ်န့ၣ်ဒု တၢ်ဃ့အီၣ်ဘၣ်လီၤ သးတၢ်ဖိတၢ်လံၤသ့ၣ်တဖၣ်လံနီၤ. အဃိန့ၣ်ဒု ခဲခါဒု သးဟ့ၣ်အီၤအစိသးအၢၣ်လီၤလၢပှၤမ့ၢ်ဟဲခးဝဲဒၣ်သးပှၢ်တၢ်ဖိတၢ်လံၤတဂၤတဂၤဒုဒီး သးအၢၣ်လီၤမးနီၤ. ဒီးဖဲလီၤဒုဒီး မ့မ့ၢ်ဖုဖးထီတခီဒီး အဝဲသံကွၢ်လီၤဝဲန့ၣ် တဲဒၣ်မ့ၢ်ယဲန့ၣ်ဒု နတဲဝဲဖိသၣ်သၢဂၤန့ၣ်ဒု အမံၤယါလဲၣ်နီၤ. တဘျီဒုဒီး ဖဲလီၤဒု အတဲဝဲန့ၣ် တဲဒၣ် ဒီးခဲခါဒု သးသ့ၣ်ညါမံၤဒု ပှၤကိးအီၤလၢမိၤဆိဖးထးထံမးနီၤ. ပှၢ်ဖဲလီၤဒု ဖုဖးထီန့ၣ် တၢ်တဲအီၤလီၤနီၤ. အတၢ်တဲအီၤဒိၣ်ဖုဧၢ မၤတဂ့ၤဃာ်, မ့မ့ၢ်မိၤဆိဖးထးထံတဂၤန့ၣ်ဒု အတၢ်ဟဲလၢသးပှၢ်လၢညါဒု အတၢ်မၤဒၢၣ်သးဝံၤလံတဲဝဲ. အဃိန့ၣ်ဒုဒီး သးပှၢ်လၢညါဒု ပှၤဟဲဃုခးအီၣ်တၢ်တဘူၣ်ဘၣ်တဲ, တဘျီညါဒုဒီး သးဟ့ၣ်အီၤခွဲးယာ်အဃိန့ၣ်ဒုဒီး ပှၤဟဲဃုခးအီၣ်တၢ်လံတဲဝဲ. ဒီးဖဲလီၤဒုဒီး မ့မ့ၢ်လၢ ဒီးပှၢ်သၢထၢသနာ်က့ အဝဲတဲဝဲယဲနီၤ. ပှၢ်ကစၢ်သနာ်က့ တဲဒၣ်အါတဲ သနာ်က့ဒု သးဟ့ၣ်အီၤတၢ်ခွဲးတၢ်ယာ်ယဲလံတဲ, တဘျီဒု ပှၤဟဲဃုခးအီၣ်တၢ်လၢ သးပှၢ်အိၣ်သ့လံနီၤ. ဒီးဖဲလီၤဒုဒီး အဝဲသ့ၣ်တဲသကိးသးလီၤဒု က့ၤအိၣ်ဂ့ၤဒီးလၢတဂၤကစၢ်ပှၢ်တဂၤကစၢ်ပှၢ်န့ၣ်သုနီၤ. မ့မ့ၢ်မိၤဆိဖးထးထံဒီသကိးသၢဂၤဒု က့ၤက့ၤက့ၤလီၤဒု အတၢ်န့ၣ်တချုးလၢ အဝဲကထွဲထီၣ်ဝဲဒၣ်ပှၢ်တပှၢ်န့ၣ်ဒုနီၤ. ဒီးဖဲလီၤဒုဒီး အတၢ်န့ၣ်က့ၤဝဲဖဲလီၤဒု အတၢ်မုၢ်ဟါညီန့ၢ်အီၤယလီၤ. တုၤမုၢ်ဟါလီၤဒု ဖဲလီၤဒုဒီး မ့မ့ၢ်မိၤဆိဖးထးထံတခီဒီး အဝဲဆိကမိၣ်ဝဲ အဝဲမၤခုၣ်လီၤက့ၤပှၢ်ဝံၤလံအဃိန့ၣ် ပှၢ်ကစၢ်ဒီးအၢၣ်လီၤလံအဃိန့ၣ်ဒု တၢ်တနၤဒုတထီၣ်မံအီၤညီဒုသ့ၣ်ခံဘၣ်, ကမံညီဝဲဒၣ်သ့ၣ်ခီၣ်ထံးလီၤ. မၤက့ၤလီၤဝဲဒၣ်မ့ၣ်အူဖးဆါလီၤဒု ဒီသကိးသၢဂၤန့ၣ် မံဝဲသ့ၣ်ခီၣ်ထံး. ဒီးဖဲလီၤဒုဒီး တၢ်ဝံတၢ်နါလၢအဝဲ လဲၤဝဲဒၣ်လၢအသဝီလၢအဝဲလဲၤခးဝဲဒၣ်န့ၣ်သုနီၤ, အတၢ်န့ၣ်ဒု အဝဲဘၣ်ဒိလီၤစံၣ်ဖျိးဝဲဒၣ်တဒုယဲနၤ. ဒီးဖဲလီၤဒုဒီး အတၢ်န့ၣ်ဒုစံၣ်ဖျိးလီၤဟးအိၣ်က့ၤဝဲလၢပှၢ်ပူၤ ပှၢ်ကဆိးပှၢ်ကတ့ၤန့ၣ်သုနီၤ. ဒီးဖဲလီၤဒုဒီး အဝဲကွၢ်ဃီၤဝဲဒၣ်ပှၤသၢဂၤန့ၣ် ဝၤ အဝဲဒုမ့ၢ်ဝဲဒၣ်ပှၤလၢအလဲၤဘၣ်လၢအသဝီသၢဂၤန့ၣ်သုနီၤ. သနာ်က့ဒု ကွၢ်ဝဲဒုထူယဲထံလီၤထးယဲထံလီၤ ဘၣ်သးအီၣ်ဝဲတပှၢ်လီၤ. ကလဲၤအီၣ်ဝဲဒုလဲၤအီၣ်တဘူၣ်ဘၣ်, ဒီးပှၤတၢ်ဖံးတၢ်ညၣ်ဒီးလဲၤကွၢ်သနာ်က့ဒုအီၣ်ဝဲတဘူၣ်ဘၣ်. ဘၣ်မနုၤဃိလဲၣ် တၢ်ပှၤသၢဂၤဒု ပှၤလၢအဒူအကိၤဒီး ပှၤလၢအိၣ်ဒီးတၢ်ပံးတၢ်ကျၢၤအဃိန့ၣ်ဒု ပှၤလဲၤကွၢ်စူၣ်ဝဲသနာ်က့ဒု လဲၤကးဘှဲတဘူၣ်လီၤဘၣ်နီၤ. တဘျီန့ၣ်ဒီး ဖဲလီၤဒုဒီး အတၢ်န့ၣ်ဒု အဝဲဟးတလၢဝဲဒၣ်မိၤဆိဖးထးထံလီၤ. မိၤဆိဖးထးထံဒီသကိးသၢဂၤလီၤဒု မံမံဝဲအတုၤလၢမုၢ်ဝါလီၤဒု အတၢ်န့ၣ်ဖီတ့အီၣ်ဘှံးလီၤဒု ဖဲလီၤဒု အတၢ်န့ၣ် တၢ်ကိၢ်တၢ်ဂီၤတဘၣ်လီၤနီတမံၤမံၤယဘၣ်နီၤ, တၢ်ကဟဲမၤစိမၤစဲးအီၤဒီးတအိၣ်လီၤနီတမံၤမံၤယဘၣ်. ဒီးဖဲလီၤဒုဒီး ဖီတ့အီၣ်ဝံၤလီၤဒု အီၣ်မ့ၤအီထံဝံၤလီၤဒု ကၢသးခံလီၤဒု တဘျီဒုသၢဂၤန့ၣ်ဒုက့ၤဒီးဝဲန့ၣ် က့ၤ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 တုၤဒီးဝဲဖဲသဝီနီၤ. က့ၤတုၤဖဲသဝီလီၤဒု ဖဲလီၤဒုဒီး က့ၤဝံအီၣ်ဝဲတၢ်ဖံးတၢ်ညၣ်ယါနီၤ. က့ၤဝံအီၣ်တၢ်ဖံးတၢ်ညၣ်လီၤဒု ဘျီန့ၣ်ဒု အဝဲဟးဟ့ၣ်ဒုးလီၤအီၣ်က့ၤဝဲပှၤဒူဖိသဝီဖိန့ၣ် တဘျီဒုးတဆါလီၤအီၣ်တၢ်ဖံးတၢ်ညၣ်အါလီၤဘၣ်နီၤ. ဒီးဖဲလီၤဒုးဒီး အဝဲဒုးအီၣ်ဂ့ၤဝဲပှၤဒူဖိသဝီဖိဝံၤလီၤဒုး အတၢ်န့ၣ်ဒုး မ့မ့ၢ်လၢအသကိးခံဂၤန့ၣ်ဒုး က့ၤတုၤဒီးဝဲဒၣ်လၢအဒူသဝီန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢမိၤဆိဖါထးထံတခီဒီး အပၢ်ဒုးထံၣ်ဒီးသူၣ်ခုသးခုလီၤ. ဘၣ်မနုၤအဃိလဲၣ် တၢ်ပှၢ်တဘ့ၣ်န့ၣ်ဟီဒုး ပှၤလဲၤကးဘူးတဘူးဒီး ခီဖျိလၢ မိၤဆိဖါထးထံန့ၣ် အဝဲလဲၤမၤခုၣ်လီၤဂ့ၤလံအဃိန့ၣ်ဒုး အပၢ်နၢ်ဟူလီၤဒီး အပၢ်န့ၣ်သူၣ်ခုသးခုတဘျီန့ၣ်ဒုး အဝဲတဲဒၣ်ပှၤဒူဖိသဝီဖိသ့ၣ်တဖၣ်နီၤ. တဲဒၣ်အံၤဒုး တလိၣ်ကိၢ်လီၤဘၣ် တဲ ပှၢ်တဘ့ၣ်န့ၣ်ဒုး သုလဲၤဃုခးအီၣ်ဒၣ်န့ၣ်ဒုး ဘူးလံနီၤ. ဒီးတကးဒံးဘၣ်န့ၣ် ပှၤဒူဖိသဝီဖိဖဲယဲၢ်အဘူးသ့ၣ်တဖၣ်န့ၣ် သုခးတဲက့ၤအီၤက့ၤလီၤနီၤ. ဒီးသနာ်က့ဒီး သုမ့ၢ်လဲၤဃုခးအီၣ်ဒၣ်ဒီး သုတဘၣ်ခးအီၣ်လၢအအါအါဂီၢ်ဂီၢ်ယံၤဘၣ်နီၤ. ခးအီၣ်ဖဲအကြၢးဘၣ်န့ၣ်ကဲလီၤတဲဝဲ. ဒီးမ့မ့ၢ်လၢတၢ်ဖိတၢ်လံၤအမ့ၢ်ဒိၣ်တခီဒီး ခးထဲတဒုကကဲလီၤနီၤ. ဒီးဖဲလီၤဒုးဒီး အဝဲမၢဝဲပှၤဟးတဲက့ၤဝဲဖဲပှၤဒူဖိသဝီဘူးလီၤ ကစၢၢ်သၢကထၢန့ၣ်သုနီၤ. ဒီးပှၢ်သၢကထၢတဘ့ၣ်န့ၣ် ဒီးဖဲလီၤဒုးဒီး တုၤမ့ၢ်လၢအဝဲဟးတဲက့ၤဝဲဝံၤဒီးတကးဘၣ် ပှၤဒူဖိသဝီဖိဒီး တဲလီၤက့ၤသးတပတီၢ်တပတီၢ်လီၤဒုး ဖဲလီၤဒုးဒီး တဘျီဒုး ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး တၢ်ပှၢ်တဘ့ၣ်န့ၣ် ပှၤလဲၤတဘူးနီတဂၤဂၤဒီး တဘျီဒုးတုၤမ့ၢ်လၢမိၤဆိဖါထးထံန့ၣ် ဟဲက့ၤတဲဝံၤလီၤဒုး ပှၢ်တဘျီဒုး ပှၤလဲၤဃုခးအီၣ်ဒၣ်လံနီၤ. ပှၤလဲၤဃုခးအီၣ်ဒၣ်ဒီး တပှၢ်တဘျီဒုး တၢ်ဒီးမၤစံးမၤစိးအီၣ်တၢ်နီတမံၤမံၤဧါ. ပှၤလဲၤဘၣ်မုာ်မုာ် ပှၤဟဲက့ၤဘၣ်မုာ်မုာ်လီၤနီၤ. ဒီးတၢ်တမၤတ့တၢ်ပှၤကျိၤပှၤကျဲနီတမံၤမံၤဘၣ်. ပှၢ်ဖဲလီၤဒုးဒီး ပှၤစံးဘျုးစံးဖှိၣ်ဝဲဒၣ် မိၤဆိဖါထးထံန့ၣ်သုနီၤ ဒီးသကိးသၢဂၤန့ၣ် ပှၤစံးဘျုးစံးဖှိၣ်တကးဘၣ်န့ၣ်ဒုး ပှၢ်တဲက့ၤဝဲဒၣ်အမိၢ်ပၢ်န့ၣ် ပှၤတဲ နဖိခွါတဂၤဒုးကနၣ်နၤ ခီဖျိလၢအဝဲအိၣ်တၢ်အူတၢ်ပီၣ်တၢ်ပံတၢ်ကျၢၤအဃိန့ၣ်ဒုး ပှၢ်တဘ့ၣ်န့ၣ်ဒုး ပှၤလဲၤတဘူးနီတဂၤဂၤဘၣ်. ခါခါဒုး နဖိခွါလဲၤမၤခုၣ်လီၤကဘၣ်လီၤလံအဃိန့ၣ်ဒုးဒီး ပသူၣ်ခုပသးခုစၢၤအီၤတပှၢ်လီၤနီၤ. ပစံးဘျုးစံးဖှိၣ်ဘၣ်အီၤဒိၣ်မးလီၤနီၤ. ဒီးဖဲလီၤဒုးဒီး မ့မ့ၢ်မိၤဆိဖါထးထံတခီဒုး အဝဲတဲဒီးဝဲဒၣ်အမိၢ်ပၢ်လံနီၤ. တဲဒၣ်အံၤဒုး သးဒုး တၢ်လဲၤမၤခုၣ်ဒီးပှၢ်တဘ့ၣ်ဝံၤဒီးလံတဲဝဲ. ဒီးအဃိန့ၣ်ဒုး သးကအိၣ်ဘှံးဒီးလီၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ သးဝဲဒၣ်သးမူသးဒါဝံၤဒီးတပတီၢ်လံအဃိန့ၣ်ဒုး သးဟဲက့ၤဒီး သးကဘၣ်အိၣ်ဘှံးဒီးနီတသီခံသီလီၤ. ဒီးသနာ်က့သးမ့ၢ်နၢ်ဟူတၢ်လၢအရ့ဒိၣ် တၢ်လၢအတမုာ်တခုၣ်တခီဒီး သးဝဲဒၣ်ဒုး သးကဘၣ်လဲၤမၤလီၤနီၤ. ဒီးဖဲလီၤဒုးဒီး မ့မ့ၢ်အမိၢ်ပၢ်တခီဒီး ပှၢ်သူၣ်ခုသးခုလီၤနီၤ. ဘၣ်မနုၤအဃိလဲၣ် ခီဖျိမ့ၢ်လၢအဖိခွါမ့ၢ်ပှၤလၢ ကဲဝဲဒၣ်မိၤဆိလၢအဒိၣ်လံသုနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဒီးဖဲန့ၣ် တယံာ်တမီၢ်အံၤဘၣ်နီၤ. ဒီးဖဲလီၤဒုးဒီး အတဲဝဲဒၣ်အမိၢ်ပၢ်န့ၣ်, တဲဒၣ်အမိၢ်ပၢ်ဧၢ တဲဝဲ, အံၤဒုး သုလိၣ်သူၣ်ကိၢ်သးဂီၤတၢ်လၢသးဂီၢ်လီၤဘၣ် တဲဝဲ. ဘၣ်မနုၤအဃိလဲၣ်န့ၣ် သးဝဲဒၣ်ဒုး သးမ့ၢ်မိၤဆိတဂၤလီၤနီၤ. ဒီးဖဲလီၤဒုးဒီး အမိၢ်အပၢ်ခံဂၤလၢာ်နီၤ အတၢ်သူၣ်ခုသးခုဘၣ်မနုၤအဃိလဲၣ် အဝဲစံးဘျုးစံးဖှိၣ်က့ၤဝဲဒၣ်အဖိခွါနီၤ. ခီဖျိလၢအဖိခွါန့ၣ် ဟးမၤစၢၤဘၣ်ဝဲဒၣ် ပှၤဘျုးဒီး ပှၤဘျုးသဝီလၢအဃိန့ၣ်ဒုးနီၤ. တကးဒံးဘၣ်န့ၣ်ဒုး ပှၢ်လၢအတမုာ်တခုၣ်သ့ၣ်တဖၣ်န့ၣ်အီၤဒီး အဖိခွါဟးမၤခုၣ်လီၤက့ၤလၢအဃိန့ၣ်ဒုးဒီး အဝဲသူၣ်ခုသးခုပှၤဝဲဒၣ်အဖိခွါခံလီၤနီၤ. အဃိန့ၣ်ဒုးဒီး မိၤဆိတဖျၢၣ်ဒုးဒီး ယကပာ်ပတုာ်ကညီတုၤတုၤလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ဒီးမိၤဆိဖျၢၣ်မ့ၢ်တလၢမ့ၢ်တပှဲၤမ့ၢ်လီၤတဲာ်မ့ၢ်ကမၣ်မ့ၢ် ဘုးတံၢ်ဘုးတၢ်တခီဒုးဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနၤလၢအဂ့ၤတၢ်ဘျုး.